ကဲ ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒီးနီၤ ပကဟဲတဲပျးကွံာ်က့ၤတမူတကိးမုၢ်ဂၤဖးတံၢ်နီၤ, ဖံဖံဖုဖုလၢ တဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဒၣ်မံၤလၢ တဲ မိၤဆိဖါပၢၤကီးနီၤ, ဘီၣ်သိၣ်လၢအ့ၣ်သံအပၢ် လူၤမၤသံက့ၤဘီၣ်သိၣ်နီၤ, မိၤဆိဖါပၢၤကီးနီၤ, ဘီၣ်သိၣ်လၢအ့ၣ်သံအပၢ် လူၤမၤသံက့ၤဘီၣ်သိၣ်နီၤ, ပှၤတမူတကိးဒီပုၢ်ဒီဝဲၢ်မုၢ်ဂၤဖးတံၢ် ဖံဖံဖုဖုနီၤ, တဟဲတဲဘၣ်ဒ်သိးမိၤဆိတၢ်တဲဘၣ်ဒီးနီၤ ဖးယံာ်လံဒီး မ့မ့ၢ်လၢတၢ်တနံၤညါအီၤန့ၣ် ကဟဲတဲပျးဂုာ် မုၢ်ဂၤဖးတံၢ်နီၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးလၢ တဲမိၤဆိတၢ်တဲတဖျၢၣ်နီၤ, ပဆိကမိၣ်ဒီးနီၤ ပတမၤယံာ် ပတမၤနီၢ်ပသးလၢၤဘၣ်, ဒီးပကလဲၤညီလၢတဲ မိၤဆိဖါပၢၤကီးဒီး ဘီၣ်သိၣ်လၢအ့ၣ်သံအပၢ် လူၤမၤသံက့ၤဘီၣ်သိၣ်အဂ့ၢ်အကျိၤလီၤ. ပှၤနၤပှၤတဲကဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, သဝီန့ၣ်အိၣ်ဒၣ်တဖျၢၣ်, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးနတဲ ပှၤဒီမိၢ်ဝၤခံဂၤယဲနီၤ, ပှၤဒီမိၢ်ဝၤခံဂၤန့ၣ် အိၣ်ဒီးဝဲဒၣ်ဒီးအဖိန့ၣ်ခံဂၤယဲနီၤ, အဖိလၢအပိာ်ခွါတဂၤန့ၣ်နီၤ, ကိးန့ၢ်ဒၣ်မံၤလၢနတဲဖါပၢၤကီးနီၤ, ဖါပၢၤကီး, မ့မ့ၢ်လၢနတဲအပိာ်မုၣ်တဂၤန့ၣ်ဟီန့ၣ် ပှၤတကိးပျးပှၤအမံၤအသၣ်ယဲဘၣ်နီၤ. တၢ်တဲဒီးဝဲနီၤ တၢ်လၢဖါပၢၤကီးန့ၣ်နီၤ အိၣ်ဒီးဝဲဒၣ်ဒီး အဖုဖးဒိၣ်တဂၤယဲနီၤ, အဖုဖးဒိၣ်တဂၤန့ၣ်နီၤ လၢဖိသၣ်ခွါခါနီၤ လၢညါဘီၣ်ဒံးခါန့ၣ် မ့ၢ်ပှၤတဂၤလၢနီၤ ကဲမိၤဆိဖးဒိၣ် ကဲမိၤဆိဖးဒိၣ်နတဲဒိၣ်ကတၢၢ်ယဲလီၤနီၤ. ပှၤဖဲန့ၣ်ဆၢကတီၢ်န့ၣ် အဖုနီၤ သူၣ်က့သးပှၢ်လံ, အသးနံၣ်ဒုးကအိၣ်ညီလၢနတဲ 60 ဘျဲၣ်ဘျဲၣ်ကထီၣ်လၢ 70 လီၤနီၤ. ပှၤသးနံၣ်အိၣ်ဖဲ 60 70 သ့ၣ်နီၤ ဒ်သိးလၢဟးဃုအီၣ်ဟးဃးအီၣ်ဒ်သိးလၢပှၢ်ပူၤဒုးနီၤ ဟးဝဲကဲဒၣ်နီၤ. ဘၣ်တနံၤန့ၣ်နီၤ ဝဲဟဲဒၣ်လၢနတဲဖါပၢၤကီၢ်အပၢ်အိၣ်န့ၣ်နီၤ, ဝဲဟဲဝဲဒၣ်ဒ်သိးလၢဖါပၢၤကီၢ်အပၢ်အိၣ်န့ၣ် ဟဲစံးဝဲဒၣ် ပှၤတဲဝဲဖိခွါဧၢ, တၢ်တနံၤညါဒီးပအိၣ်ဒီးနီၤ တၢ်ကၢၣ်တၢ်ကျူပသးဒိၣ်မး ဒီးပတဲလိာ်သးဘၣ်နၢ်ဘၣ်နၢ်ဒီး ပကလဲၤဃုအီၣ်ညီတၢ်ဖိတၢ်လံၤလၢပှၢ်ပူၤနီတဖျၢၣ်ဖိဧါဒီးတဲဝဲ. အၢဒီးတဲဝဲ မ့ၢ်လဲၤဒီးလဲၤယၤပၢ် တဘၣ်တၢ်နီတမံၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် ဝဲကတီၤဝဲဒ်သိးလၢအကျိအဝါနီၤ ကတီၤထီၣ်က့ၤဝဲကနၤနီၤ, ကတီၤဝဲဒၣ်ဝံၤတဘျီညါန့ၣ်ဒီး ပျးထီၣ်လိာ်သးခံဒီးဖိပၢ်ခံဂၤဒီး ပလဲၤလီၤဝဲဒၣ်လၢပှၢ်ပူၤန့ၣ်နီၤ. ဖဲဝဲလဲၤလီၤဝဲဒၣ်လၢပှၢ်ပူၤနီၤ ဝဲလဲၤလဲၤနီၤ ပှၤမုၢ်ဘၣ်လီၤန့ၢ်အီၤလံနီၤ. အိၣ်တ့ၢ်မးလၢမုၢ်ဘူးခါလီၤနီၤ. ပှၤတထံၣ်ညါန့ၣ် ဝဲတဲဒၣ်လၢနတဲဖါပၢၤကီၢ်အပၢ်န့ၣ် ကဲဖိခွါဧၢ, ဒုးတဲဝဲ ပကဘၣ်ဖီတ့ၢ်အီၤတဲဝဲ ပအီၣ်မ့ၤအီထံမ့ၢ်ဝံၤန့ၣ်နီၤ ပကဘၣ်ထီၣ်တ့ၢ်န့ၢ်ပလီၢ်ပကျဲလၢသ့ၣ်ခံနီၤ. ပဟးမံဒ်သိးလၢပှၢ်ခိၣ်လၢပှၢ်ပူၤကါဒီးပှၤနီၤ, ပကမံလၢတၢ်ဖးလၢ်ဒီးပမံတဘူၣ်ဘၣ်နီၤ, ပကဘၣ်ထီၣ်မံဒ်သိးလၢသ့ၣ်ခံလီၤတဲဝဲ. အၢဒီးနီၤ တလိၣ်ဘၣ်ပၢ် မ့ၢ်ဘၣ်ထီၣ်မံဒီးထီၣ်မံယၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲဖီအီၣ်ဝဲတ့ၢ်အီၣ်နီၤ အီၣ်မ့ၤအီထံဝံၤတဘျီညါန့ၣ်နီၤ တၢ်ခံးလီၤန့ၢ်အီၤ, တၢ်ခံးလီၤန့ၢ်အီၤတဘျီညါန့ၣ်နီၤ ထီၣ်တ့ၢ်န့ၢ်ဝဲဒၣ်အလီၢ်အကျဲဒ်သိးလၢသ့ၣ်ခံနီၤ. ပှၤတထံၣ်ညါန့ၣ်ထီၣ်တ့ၢ်ဝဲဒၣ်ဝံၤလံနီၤ လဲၤထီၣ်အိၣ်ဝဲနတဲဒီဖိပၢ်ခံဂၤန့ၣ်နီၤ. ဝဲအိၣ်အိၣ်နီၤ တပှၢ်နီၤ တၢ်ခံးလီၤယီၤထီၣ်ယီၤထီၣ်ယီၤထီၣ် ပှၢ်တဘျီညါန့ၣ်ဒုးနီၤ လီၤဂာ်မးလၢနီၤ တၢ်ဟဲသီၣ်ညီတမံၤနၤနီၤ, တၢ်ဟဲသီၣ်ညီ ကြဲး ကြဲး ကြဲးနီၤ. ပှၢ်နီၤ ဝဲစံးဝဲဒၣ်အပၢ်န့ၣ် ဒီးပၢ်တဲဝဲ မတၤဒုးဟဲသီၣ်တခါလဲၣ်တဲဝဲ. အါ သ့ရ့ ဖိခွါဧၢ တၢ်ဟဲသီၣ်တခါဒုးနီၤ ဟးသီၣ်ဒုးအလီၤတိၢ်လီၤဆီတဲဝဲ. ပှၢ်နီၤ တထံၣ်ညါန့ၣ်ဒုးနီၤ တၢ်ဟဲဘူးထီၣ်ဘူးထီၣ် ဘၣ်ညီလၢနတဲဘီၣ်သိၣ်ဖးဒိၣ်တဒုနီၤ. အ့နီၤ တထံၣ်ညါန့ၣ်ဒုး ဖါပၢၤကီၢ်ဖုဒီးကၠီၣ်ထံညီသး ပှၤဘီၣ်သိၣ်တဒုဒုးနီၤ တဘျံးဘီၣ်သိၣ်ဘၣ်နီၤ. တထံၣ်ညါန့ၣ်ဒုး ဝဲထုးထီၣ်ဝဲဒၣ်အကျိန့ၣ်နီၤ, ဝဲထုးထီၣ်ဝဲဒၣ်အကျိန့ၣ်နီၤ ပှၤဝဲပညိၣ်လီၤဒၣ်လိၤလိၤ နတဲဘီၣ်သိၣ်တဒုန့ၣ်အအိၣ်န့ၣ်နီၤ. ဝဲညိၣ်လီၤဒၣ်လိၤလိၤလၢဘီၣ်သိၣ်တဒုန့ၣ်အိၣ်န့ၣ်ဒုး ပှၤဝဲခးဝဲဒၣ်ဖဲန့ၣ်န့ၣ် ဒီ ပှၤလၢခးဝဲဒီဒီးတၢ်ရံးလီၤညီဖဲန့ၣ်ပၢ်နီၤ. ဝဲနီၤ တထံၣ်ညါဒုး ကဲ အဒုး မ့တမံၤမ့တမံၤဒီး ပက့ၤလီၤကွၢ်ပၠးလၢနီၤ မုၢ်ဆ့ၣ်လါဝါ ဘၣ်လၢမုၢ်နၤတၢ်ခံးယၤနီၤ ပက့ၤလီၤတဘူၣ်ဘၣ်နီၤ. ဝဲအိၣ်ခိးဝဲဒၣ်နတဲ ဒီဖိပၢ်ခံဂၤန့ၣ် အိၣ်အိၣ်အိၣ်ဒီးမုၢ်ဝါန့ၢ်အီၤနီၤ. မုၢ်ဝါန့ၢ်အီၤတဘျီညါန့ၣ်နီၤ ဒီဖိပၢ်ခံဂၤဒီးဟးက့ၤလီၤဝဲဒၣ်န့ၣ် ဟးက့ၤလီၤတုၤလၢသ့ၣ်ခီၣ်ထံးနီၤ ဘီၣ်သိၣ်တဒုန့ၣ်နီၤ တမ့ၢ်လၢအသံဘၣ်နီၤ. အဝဲဘၣ်ဒိယၤန့ၣ်နီၤ အဝဲသးပ့ၤနီၣ်သးဒုးကအိၣ်ညီတယိာ်ယဲနီၤ. ပှၢ်နီၤ တထံၣ်ညါဒုး ဒ်သိးလၢနတဲဖါပၢၤကီၢ်ဖုန့ၣ်နီၤ အဝဲတဲဝဲဒၣ် အဖိခွါန့ၣ် ကဲဖိခွါဧၢနီၤ လဲၤဃီဒံးတဂ့ၤနီၤ, ပှၤလၢနတဂၤန့ၣ်နီၤ နတဲဖးပၢၤကီၢ်အဖုနတဲဝဲတကတၢၢ်န့ၣ်နီၤ, လၢတဲတကတၢၢ်န့ၣ်ဒီး ပှၤနတဲဖးပၢၤကီၢ်အပၢ်န့ၣ်နီၤ လဲၤဃီဒၣ်န့ၣ် လၢလဲၤဃီတထံၣ်ညါနီၤ, ဘီၣ်သိၣ်တဒုန့ၣ် ပှၤတဘျံးဝ့ၤဝီၤဒီး ဝဲမၤဝဲတသ့တဘၣ်နီၤထံၣ်လၢအ့ဟ့န့ၣ်နီၤ, ဖးပၢၤကီၢ်အဖုအံၤန့ၣ်နီၤ ကထုးထီၣ်ကျိဒီးနီၤ ကခးဝဲဒၣ်ဒီးခးဝဲဒၣ်တအါယၤနီၤ, ပှၤဝဲကွၢ်ကွၢ်ဒီးကလဲၤမၤစၢၤဒီးလဲၤမၤစၢၤတဘူၣ်နီၤ, တၢ်တဖှီဝ့ၤဝီၤဖဲန့ၣ်နီၤ တၢ်အ့ၣ်ဆ့ဆိဝဲန့ၣ် ပှၤဒ်သိးလၢနတဲဖးပၢၤကီၢ်အပၢ်န့ၣ် အတၢ်သံနီၤ, လၢသံဒီး ပှၤတၢၢ်လီၤဝဲနတဲဖးပၢၤကီၢ်အပၢ်ကၠိၣ်ဝဲန့ၣ်နီၤ ဘီၣ်သိၣ်တဒုန့ၣ် ကရီက့ၤစံၣ်ဝဲဒ်နတဲလီၤမၢ်ပ့ၤ, ပှၤတထံၣ်ညါဒီးဖးပၢၤကီၢ်အဖုဒီးတၢ်ဒီး ယကဘၣ်က့ၤတဲလီၤကလဲၣ်, တၢ်ပတဲအီၤဝံၤလံဒီး လဲၤဃီဒံးရ့နီၤ, ဘီၣ်သိၣ်န့ၣ်ဒုးတမ့ၢ်လၢအသံမုာ်နီတဘၣ်, အဘၣ်ဒိတၢ်လီၤနီၤ, ပှၤ မၤတဘၣ်ဘၣ်နီၤ, အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဟးက့ၤအိၣ်ဝဲဒၣ်လၢအကစၢ်ဒၢးန့ၣ်နီၤ, ဒ်သိးလၢနတဲဖးပၢၤကီၢ်အဖုန့ၣ်နီၤ အဝဲအိၣ်လီၤဆီဒီးဝဲနတဲဒၢးတဖျၢၣ်ယဲနီၤ, အဝဲအိၣ်ဒၢးတဖျၢၣ်တဂၤလီၤနီၤ, ပှၤဝဲအိၣ်ဒၣ်ဖဲအဒၢးဒီး ဝဲအိၣ်အိၣ်ဒီးဝဲဆိကမိၣ်တၢ်တဘၣ်ဘၣ်နီၤ, တထံၣ်ညါန့ၣ်နီၤ ဝဲလဲၤဃီၤဒၣ်လၢနတဲလၢအဒဲၣ်မုၣ်ဒၢးန့ၣ်, ဝဲလဲၤဃီၤဒၣ်လၢအဒဲၣ်မုၣ်ဒၢးဒီး ပှၤနီၤ ဝဲကိးဖှိၣ်ဝဲဒၣ်ဒီးနတဲ ဒီးအဖိလံၤန့ၣ်နီၤ အအံၤနီၤ မၤတဘၣ်ဘၣ်တဲဝဲ, ဒီးမ့မ့ၢ်လၢနတဲဖးပၢၤကီၢ်န့ၣ် တၢ်တဲအီၤဒီးဖုမၤတဘၣ်ယၤလီၤတဲဝဲ, ဒီးဘၣ်ယၤဒီးနလဲၤတၢ်ဒီးပၢ်မၤဒီး ဒီးယပၢ်ယဲဒီးတဲဝဲ ဒီးယပၢ်တၢ်မၤတဲဝဲ တၢ်လဲၤဝဲလဲၣ် အအံၤနီၤ တၢ်လံၤဖိတဲဝဲ ခိးကနၣ်တဲဝဲ, ပှၤနီၤ နပၢ်ဒီးနီၤ သးကတဲနၤလိၤလိၤနီၤ မ့ၢ်ဘၣ်သးလၢနပၢ်တၢ်ဒုး တထံၣ်ညါဒုးတဲဝဲ တၢ်သးသမူတအိၣ်လၢၤဘၣ်တဲဝဲ, အတၢ်သံလံ ဒီးအတၢ်သံဘၣ်ဒီးယတၢ်မနုၤလဲၣ်, ပှၤဘီၣ်သိၣ်အ့ၣ်သံအီၤနီၤ, ယတဲအီၤလံနီၤ, ဟဲက့ၤစံၣ်လီၤတုၤလၢသ့ၣ်ခီၣ်ထံးန့ၣ်နီၤ တဖိလဲၤဒံးတဂ့ၤနီၤ တဖိလဲၤဒံးတဂ့ၤ, ဝဲတဖိလဲၤဝဲန့ၣ်နီၤ ဘီၣ်သိၣ်တဒုနီၤ တမ့ၢ်လၢအသံမုာ်နီတဘၣ်နီၤ တၢ်အ့ၣ်ဆ့ဆိဝဲနီၤ တၢ်ဖှီၣ်ဘျ့ဘျ့ဝဲဒၣ်ဖဲန့ၣ်နီၤ ပှၤနပၢ်န့ၣ်လၢဝဲသံဖဲန့ၣ်လီၤ, လၢဘီၣ်သိၣ်တဒုမၤသံယၤ မ့ၢ်ဘၣ်ဃးလၢဘီၣ်သိၣ်တဒုန့ၣ်ဒုး အတသံဘၣ်နီၤ ဖုဖးဒိၣ်တၢ်တဲအီၤန့ၣ်, ဘီၣ်သိၣ်တဒုဒီးက့ၤစံၣ်ကဒါက့ၤဒၣ်လၢပှၤဖးဒိၣ်ပူၤဒီးပလီၤမၢ်ဝဲဒၣ်ဖဲန့ၣ်, ဒ်သိးလၢနတဲဖးပၢၤကီၢ်န့ၣ်နီၤ တၢ်ဒုးနီၤ ဘီၣ်သိၣ်တဒုလၢအ့ၣ်သံယပၢ်ဒုးနီၤ မ့ၢ်တုၤလၢယဒိးတုၤယခိၣ်ပှဲၤတဘျီညါန့ၣ်ဒုး ယကလူၤမၤသံယၤလီၤနီၤ, အဒုးတဲဝဲ မၤသ့မၤဘၣ်ဘၣ် နပၢ်ဒုးအိၣ်က့ၤလၢပကဘၣ်မၤဂ့ၤ ပကဘၣ်မၤဝါက့ၤအီၤလီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤမၤဂ့ၤမၤဝါက့ၤဒၣ်နတဲဖးပၢၤကီၢ်အပၢ်န့ၣ်လၢ နတဲလၢကကနၤနၤနီၤ, တုၤလၢပှၤမၤဂ့ၤမၤဝါဝံၤတဘျီညါန့ၣ်နီၤ, မ့မ့ၢ်လၢဖးပၢၤကီၢ်ဒီးနီၤ ပှၤနီၢ်ဒိၣ်အီၤဒီး ကိးညီလၢအနံၣ် 10 လံနီၤ ဖဲန့ၣ်န့ၣ်ဒုး ဘၣ်တနံၤန့ၣ်နီၤ ဝဲဃိးထီၣ်ဝဲဒၣ်ဒီး ဝဲလဲၤဃီၤဒၣ်လၢအဖုအအိၣ်န့ၣ်နီၤ, ဝဲလဲၤဃီၤဝဲဒၣ်လၢအဖုအအိၣ်န့ၣ်ဒီး ဖုဧၢ တဲဝဲ, ယၤဒီးတုၤလၢယမ့ၢ်ဖိသၣ်ခွါ ယမ့ၢ်ဒိၣ်တုာ်ခိၣ်ပှဲၤဒီးတဲဝဲ, ယကအဲၣ်ဒိးကဲမုၣ်ဆိဒ်သိးနၤယဲ တဲဝဲ. အၢ ဒီးနီၤ ဖုတဲအီၤတလိၣ်ဘၣ်နီၤ, နမ့ၢ်အဲၣ်ဒိးကဲမုၣ်ဆိဒီးနီၤ, မ့ၢ်ဘၣ်ဃးလၢမုၣ်ဆိ အတၢ်ဖံးတၢ်မၤတၢ်သ့တၢ်ဘၣ်ဒီးတလိၣ်ဘၣ်နီၤ, ဖုကမၤလိနၤဒၣ်ဝဲ တဲဝဲ. အၢ ဒီးနီၤ ပှၤဖဲန့ၣ်ဆၢကတီၢ်န့ၣ်နီၤ ဖုတဲအီၤဒီး ခါကန့ၣ်ဒုး နီၢ်ဆံးတစဲးဖိဒီး အိၣ်ခိးနီၢ် 2 နံၣ် 3 နံၣ်ဒီး တုၤလၢနမ့ၢ်ဒိၣ်နီၢ်တစဲးဒီးမးနီၤ ဖုကမၤလိနၤ. တဘျီညါန့ၣ်ဒီး အဖုအၢၣ်လီၤဝံၤတဘျီညါ ဝဲဟးက့ၤဝဲဒၣ်န့ၣ်, ဝဲဟးက့ၤအိၣ်ဝဲဒၣ်ဖဲန့ၣ်နီၤ ပမ့ၢ်တဲဒီးလၢအဖုနီၤ အိၣ်ဝဲဒၣ်လၢထီၣ်ဘးညါလၢ နတဲ 4 နံၣ်ဧါ 5 နံၣ်ဧါယဲနီၤ, ဒ်သိးလၢနတဲဖးပၢၤကီၢ်န့ၣ်နီၤ ဖိသၣ်ခွါထီၣ်နတဲလိၣ်ဘီဘိထီၣ်လံနီၤ, တထံၣ်ညါဒုး တုၤလၢလိၣ်ဘီဘိထီၣ်တဘျီညါန့ၣ်နီၤ ပှၤနီၤ အပၢ်န့ၣ်ဒုးလၢ အတၢ်သံခါန့ၣ်နီၤ တၢ်ပာ်တ့ၢ်န့ၢ်အီၤလၢကျိတခိၣ်ယဲနီၤ. ဘၣ်တနံၤန့ၣ်နီၤ ဝဲဝံထီၣ်ဝဲဒၣ်ဒီးအပၢ်ကျိတခိၣ်ဒီးနီၤ ဝဲလဲၤဃီၤဒၣ်လၢအဖုအအိၣ်န့ၣ် ပှၤဝဲကွၢ်ဃီၤဒၣ်အ့ဒီး လံၤတၢ်ဒီး တၢ်တဂီၤညါဟဲဃီၤဒီးဝံမးလၢကျိတခိၣ်ဒီး တၢ်ဒုးကဟဲမၤတၢ်မံၤမံၤဧါဒီးနီၤ. တထံၣ်ညါန့ၣ်နီၤ ဝဲဟဲဃီၤဝဲဒၣ်လၢအဖုအအိၣ်န့ၣ်ဒီး ဝဲဟဲတဲဒၣ်အဖုန့ၣ် ဖုဧၢ တဲဝဲ, ခါကန့ၣ်ဒုးတဲဝဲ ဘၣ်ဃးလၢမိၤဆိအတၢ်သ့တၢ်ဘၣ် မိၤဆိတၢ်မၤလိဒုးတဲဝဲ, ယအဲၣ်ဒိးမၤလိလံနၤ တဲ အဖုကွၢ်ဃီၤန့ၣ် တၢ်လံၤဖိဧၢ, ခါကန့ၣ်ဒုးတဲဝဲ ဘၣ်ဃးလၢမိၤဆိတၢ်မၤလိဒုးတဲဝဲ နမၤလိန့ၢ်လံတဲဝဲ, တထံၣ်ညါဒီးနဒိၣ်တုာ်နခိၣ်ပှဲၤလံနီၤ. ဖဲန့ၣ်ဆၢကတီၢ်န့ၣ်ဒီး အဖုန့ၣ်နီၤ စးထီၣ်မၤလိဝဲဘၣ်ဃးလၢတၢ်ခးကျိတၢ်ခးဝါနီၤ. ပှၢ်နီၤ အဖုမၤလိအဖဲန့ၣ်ဒီး ထီၣ်ဘးလၢဒီဒီနွံနီၤ ခးလိထီၣ်စုတပှၢ်, မ့မ့ၢ်ဒ်သိးနတဲမိၤဆိဖးပၢၤကီၢ်န့ၣ်နီၤ ခးဒၣ်ဒီးစုဘျၢတပှၢ်ဧ့ပှၤန့ၣ်. ဖဲန့ၣ်ဆၢကတီၢ်ဒုးနီၤ အဖုမၤလိလၢ ဘၣ်ဃးလၢတၢ်ခးကျိတဝံၤလံနီၤ. အဖုမၤလိအဝံၤတဘျီညါန့ၣ်ဒီး အဖုတဲအီၤ အဒုးတဝံၤဒံးဘၣ်နီၤ, ဖုဒုးနီၤ မၤလိနၤဘၣ်ဃးလၢတၢ်ခးကျိတဝံၤလံ ဖုဒုးကဟ့ၣ်လီၤနၤဘၣ်ဃးလၢနီၤ တၢ်အူတၢ်ပီဒၣ်နီၤ. တၢ်လၢနီၤ ပဟးလၢပှၢ်ခိၣ်လၢပှၢ်ပူၤန့ၣ်နီၤ တဘျီလၢ်လၢ်န့ၣ်နီၤ ပကဘၣ်အိၣ်ဒီးပတသ့မးမးလီၤနီၤ. ပတသ့မ့ၢ်လီၤတိၢ်ဒုးနီၤ ပှၤဝဲဒုး ပကဲထီၣ်ဘီၣ်သိၣ်ဆၣ်သ့ၣ်ဝံၤလီၤနီၤ. ဖုတဲအီၤ ခါကန့ၣ်နီၤ တၢ်လၢဘီၣ်သိၣ်န့ၣ် အိၣ်ခံကလုာ်နီၤ ဘီၣ်သိၣ်န့ၣ်နီၤ အဝဲတကလုာ်န့ၣ်နီၤ ကဲဒၣ်ဘီၣ်သိၣ်ယိယိလီၤနီၤ, ဘီၣ်သိၣ်မုၢ်ဆ့ၣ်မုၢ်ဂီၤနီၤ, လၢအဝဲတကလုာ်န့ၣ် ကကဲဒၣ်ဘီၣ်သိၣ်ဒ်သိးလၢဘီၣ်သိၣ်ဝံၤဘီၣ်သိၣ်နါနီၤ, ဘီၣ်သိၣ်ဒ်သိးလၢနီၤ အီၣ်ဘၣ်ပှၤကညီလၢအိၣ်ဒီးတၢ်အူတၢ်ပီ လၢအိၣ်ဒီးကသံၣ်ကပၤသ့ၣ်တဖၣ်န့ၣ်နီၤ, ဘီၣ်သိၣ်သ့ၣ်တဖၣ်န့ၣ်ဒီး နခးလၢနီၤ ကျိချံမုၢ်ဆ့ၣ်မုၢ်ဂီၤဒီးနီၤ နခးတဘၣ်တၢ်နီတမံၤဘၣ်. အခိၣ်ဃိန့ၣ်နီၤ နမ့ၢ်ခးဒီးနီၤ နကဘၣ်ခးလၢကျိချံလၢအိၣ်ဒီးတၢ်အူတၢ်ပီ, ကျိချံလၢအိၣ်ဒီးတၢ်အူတၢ်ပီသ့ၣ်န့ၣ် ကဘၣ်မ့ၢ်ကျိချံဒ်သိးလၢအကဲစ့, မ့တမ့ၢ်န့ၣ်နီၤ လၢအကဲတိၢ်ဘီနီၤ, ပှၤဘၣ်တ့န့ၢ်ဝဲဒၣ်လၢတၢ်သ့ၣ်တဖၣ်န့ၣ်လီၤနီၤ. ဒ်သိးလၢဖးပၢၤကီၢ်န့ၣ်နီၤ ဝဲဒိကနၣ်ဝဲဒ်သိးအဖုတဲအီၤန့ၣ်နီၤ ဝဲဒိကနၣ်နၢ်ဃဲနီၤ, ဖဲန့ၣ်ဆၢကတီၢ်န့ၣ်နီၤ အဖုဟ့ၣ်လီၤဝဲဒၣ်ဒီးကျိချံတၢ်အူတၢ်ပီန့ၣ်နီၤ, အိၣ်ညီတဲခံဖျၢၣ်သၢဖျၢၣ်ယဲနီၤ, အဖုတဲအီၤ မ့ၢ်ဘၣ်ဃးလၢကျိချံသ့ၣ်တဖၣ်အံၤန့ၣ် နဟးခးနၢ်ကၠိဒ်သိးလၢနီၤ တၢ်ဖိတၢ်လံၤမုၢ်ဆ့ၣ်မုၢ်ဂီၤဒုတသ့ဘၣ်တဲဝဲ, နမ့ၢ်ခးန့ၣ်နီၤ ကဘၣ်မ့ၢ်ဒ်သိးလၢတၢ်အိၣ်ဒီးအဝံအနါနီၤ, တၢ်အိၣ်ဒ်သိးလၢ တၢ်လၢအဒူအကိၢ်လၢအဆူၣ်သ့ၣ်တဖၣ်န့ၣ်လီၤတဲဝဲ, မ့မ့ၢ်ဒ်သိးတၢ်ဖိတၢ်လံၤယိယိမုၢ်ဆ့ၣ်မုၢ်ဂီၤန့ၣ်နီၤ ဖုတဲအီၤနတလိၣ်ခးဘၣ်. တထံၣ်ညါန့ၣ်နီၤ ဝဲအၢၣ်လီၤဝဲဒၣ်ဖုန့ၣ် ခးကန့ၢ်ဒုနီၤ, ဘၣ်ဃးလၢ ဖုမၤလိနၤလၢကျိဒီးဝံၤလံနီၤ, ဖုတဲဘၣ်ပၠးနၤဒီးတၢ်အူတၢ်ပီဒီးကျိချံပှၤသၣ်ဒီးဖုဟ့ၣ်လီၤနၤဝံၤလံ, ဒီးအိၣ်ခိးနီၣ်ခံသီသၢသီဒီးဖုဒုကလဲၤဟးစၢ်ဂုာ်နၤလၢပှၢ်ခိၣ်လၢပှၢ်ပူၤတဲဝဲ, ဘၣ်ဃးလၢပှၢ်ခိၣ်လၢပှၢ်ပူၤဒုနီၤ ဖုဒုတလဲၤဟးဘၣ်ဂုာ်နၤနီတထံၣ်ဒံးဘၣ်တဲဝဲ, အၢဒီးနီၤ ကန့ၣ်ဒီးဖုတဲဝဲ, တထံၣ်ညါန့ၣ်နီၤ ဝဲစံးဘျုးစံးဖှိၣ်ဝဲဒၣ်ဒီးအဖုဖးဒိၣ်န့ၣ်နီၤ, ပှၢ်နီၤ ဝဲဟးက့ၤဝဲဒၣ်လၢအမိၢ်န့ၣ်နီၤ, ဝဲဟးက့ၤဝဲဒၣ်လၢအမိၢ်တဘျီညါန့ၣ်ဒီး အမိၢ်ကးအီၤဒီးတမ့ၢ်ဘၣ်ဟ့ၣ်နီၤ ဖိခွါပၢၤကီၢ်တဲဝဲ, ဒီးတၢ်တသီတၢ်ခံသီဒီးနလဲၤယဲၢ်ဖဲလဲၣ်နၤတဲဝဲ, ဒီးယလဲၤအိၣ်မးလၢယဖုအိၣ်န့ၣ်မးတဲဝဲ, တထံၣ်ညါန့ၣ်ဒီးအမိၢ်နီၤ တတဲပိၢ်တတဲအါဘၣ်နီၤ, ဝဲဟးက့ၤအိၣ်ဝဲဒၣ်ဖဲအဒၢးန့ၣ်ခံသီသၢသီန့ၣ်, ဘၣ်တနံၤန့ၣ် ဝဲတဲဒၣ်အမိၢ်န့ၣ် မိၢ်ဧၢ, ဘၣ်ဒီးတၢ်တနံၤညါဒီး ယကလဲၤဟးညီဒီးယဖုလၢပှၢ်ခိၣ်လၢပှၢ်ပူၤနီတကၠိဖိနၤတဲဝဲ, ဒီးနကလဲၤမၤမနုၤဒုလဲၣ်နၤဖိခွါတဲဝဲ, ပှၢ်နီၤ ဒီးပကလဲၤဃုအီၣ်ပကလဲၤဃးအီၣ်ယၤတဲဝဲ, တထံၣ်ညါန့ၣ်နီၤ ဝဲတဲဝဲဒၣ်အမိၢ်ဝံၤတဘျီညါန့ၣ်ဒီး ဝဲလဲၤဃီၤဝဲဒၣ်လၢအဖုန့ၣ် ဝဲဝံၤထီၣ်ဝဲဒၣ်ဒီးအပၢ်ကျိတခိၣ်န့ၣ် တဘျီညါန့ၣ်နီၤ ဝဲလဲၤတုၤလၢအဖုအဂီၢ်န့ၣ် ပှၢ်အဖုကွၢ်ဃီၤဒီးဖဲလီၤလံၤဖိပၢၤကီၢ်, နဟဲဃီၤတုၤလံမးနီၤတဲဝဲ, အၢ တဲဝဲဖုဧၢ တဲဝဲသးဟဲဃီၤတုၤလံတဲဝဲ, ကဲဖု မ့တမံၤမ့တမံၤဒီးတဲဝဲနီၤ ပကစးထီၣ်ပကလဲၤဃီၤယၤနီၤ, ဒ်သိးလၢအဖုဒုနီၤ အိၣ်နံၣ် 60 ဘျဲၣ် 70 ဘျဲၣ်ဒုနီၤ, ပမ့ၢ်တဲဒုနီၤ မဲာ်သၣ်ချံဒုလီၤကဒုထီၣ်ကဲးကဲးလံနီၤ, မဲာ်သၣ်ချံမ့ၢ်လီၤကဒုထီၣ်ကဲးကဲးဒုနီၤ ဖဲတယံၤဖဲတဘူးဒုနီၤ ပှၢ်မ့ၢ်ခးဝဲဒၣ်ဒု တထံၣ်တဒုယံလီၤနီၤ, ဒ်သိးလၢနတဲဖးပၢၤကီၢ်ဖုဒုနီၤ, ပှၢ်တဘျီညါန့ၣ်နီၤ ဝဲပျးထီၣ်လီၤဝဲသးတဲ, ဝဲပျးထီၣ်လီၤသးခံတဲဒီဖုလံၤခံဂၤန့ၣ်ဒီး ပလဲၤလီၤဝဲဒၣ်လၢပှၢ်ဖးဒိၣ်ပူၤန့ၣ်နီၤ, အအံၤတၢ်လံၤဖိဧၢတဲဝဲ, ပမ့ၢ်လဲၤလၢပှၢ်ခိၣ်လၢပှၢ်ပူၤသ့ၣ်ဒုနီၤ ဘၣ်ဃးလၢတၢ်တနံၤညါနီၤ ပတလဲၤမံတ့ၢ်ဘၣ်တဲဝဲ, ပကလဲၤဟးဂုာ်နၤ, ပကလဲၤဟးလိထီၣ်ဂုာ်နၤတဖျါတဖျါဒီးပကဟးက့ၤလီၤတဲဝဲ, အၢဒီးတဘၣ်တၢ်နီတမံၤဘၣ်နီၤ, ဖဲန့ၣ်ဆၢကတီၢ်န့ၣ်ဝဲလဲၤဝဲဒီဖုလံၤခံဂၤန့ၣ် ခီလီၤပှၢ်ဖးဒိၣ်ပူၤလံနီၤ, ဝဲခီလီၤခီလီၤတကၠိဖိနီၤ ဝဲထံၣ်ဝဲဒၣ်လၢ နတဲတၢ်ဘီနၢၤဖးဒိၣ်တဒုယဲနီၤ, ဝဲထံၣ်ဝဲဒၣ်လၢတၢ်ဘီနၢၤဖးဒိၣ်တဒုန့ၣ် အဖုတဲအီၤန့ၣ် နယါပၠးဒ်တၢ်လံၤဖိတဲဝဲ, အအံၤနီၤ ဘၣ်ဃးလၢတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ကဲဝဲဒၣ်တၢ်ဖိတၢ်လံၤယိယိဖိလီၤတဲဝဲ, နခးလၢကျိချံယိယိဖိသ့ၣ်န့ၣ် နခးန့ၢ်လီၤနီၤ, တထံၣ်ညါန့ၣ်နီၤ ဝဲထုးထီၣ်ဝဲဒၣ်ကျိရီနီၤ ပှၢ်နီၤ ဝဲပကၠူၣ်ဝဲဒၣ်လိၤလိၤ နတဲ ပှၢ်နတဲ အသးညၣ်ပူၤနီၤ တထံၣ်ညါန့ၣ်နီၤ ဝဲခးဒၣ်ဖဲန့ၣ်ဒု ဒီ ပှၢ်လၢဒီဒီးတၢ်ရ့းလၢညါပၢၢ်နီၤ တကိးတကဲးနီတထံၣ်ဘၣ်နီၤ ပှၢ်ဖုကွၢ်ဃီၤ, အၢ နၤဒုးတၢ်လံၤဖိ နၤဒုးကနးလံနီၤ မ့မ့ၢ်တထံၣ်ညါအံၤ ကဲနီၤ ပလဲၤကွၢ်ပၠးဒ်အံၤတဲဝဲဖုတဲ, တထံၣ်ညါန့ၣ်နီၤ ဝဲလဲၤကွၢ်ဝဲဒၣ်နတဲဒီဖုလံၤခံဂၤန့ၣ်နီၤ ပှၢ်လဲၤကွၢ်ဝဲဒၣ်ဒုးတၢ်ဒုး က့ၤဝံၤဒီးဘၣ်ကန့ၢ်ဧါနီၤ တထံၣ်ညါန့ၣ်ကဲ မ့မ့ၢ်တၢ်တနံၤညါဒုးနီၤ ဖုဒုး ကဲဟးဂုာ်နၤပှဲၤလီၤတဲဝဲ ခးန့ၢ်အီၤတၢ်ဖိတၢ်လံၤတဒုလံဒီး ပကက့ၤလီၤတဲဝဲ, ဝဲယီၤထီၣ်ဝဲဒၣ်ဒီးနတဲဒၣ်တၢ်ဘီနၢၤတဒုန့ၣ် ဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤဒီးတုၤဝဲဒၣ်လၢအဒၢးန့ၣ်နီၤ, ဟးက့ၤတုၤလၢအဒၢးတဘျီညါဒီး ပှၢ်နီၤ ဝဲကူးလီၤဝဲကါလီၤနီၤ, ကူးလီၤကါလီၤဝဲဒၣ်ဒုးဝံၤလံနီၤ, ပှၢ်ဖဲန့ၣ်ဆၢကတီၢ်ဒီးဝဲကူးလီၤဝဲကါလီၤဝံၤဒီး ဝဲဟ့ၣ်အီၣ်ဝဲဒၣ်ဒ်သိးလၢ နတဲပှၤဒူဖိပှၤတဝီဖိန့ၣ်နီၤ တဂၤတကပၤ တဂၤ နတဲတဂၤတကပၤနီၤ ပှၤကညီလၢခံလၢညါန့ၣ်နီၤ ပှၤဘၣ်ဒီးတဆါန့ၢ်လိာ်သးတၢ်ယံၤဘၣ်နီၤ မ့ၢ်အိၣ်ဒူပူၤတဝီပူၤတဖျၢၣ်ဃီယါန့ၣ်နီၤ ဝဲဟ့ၣ်အီၣ်ဝဲဒၣ်ကိးဂၤဒဲးနီၤ တၢ်မ့ၢ်အိၣ်တ့ၢ်လၢ အိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး ကစၢ်လဲၤလီၤကၠီၤဆါက့ၤဒၣ်လၢနတဲလၢခူပူၤလၢဝ့ၢ်ပူၤန့ၣ်နီၤ ဆါဝဲမ့ၢ်န့ၢ်ဒီးပှ့ၤအီၣ်ဘုဘ့ၣ်ဘုသးဒီးဟးက့ၤလုၢ်အီၣ်ဝဲဒၣ်နတဲသးသမူယါန့ၣ်နီၤ ပှၢ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒီးနီၤ နာ်အီၣ်ဝဲဒ်သိးလၢမိၤဆိဖးပၢၤကီၢ်လံနီၤ ပှၤမိၤဆိဖါပၢၤကီၢ်ဒီး တဲဝဲဖိဒိၣ်ပၢၤကီၢ်တၢ်ဒီး လၢညါဒီးတထံၣ်လၢ ဟးဃုအီၣ်ဟးဃးဒီးတဘျီညါဒီးနီၤ လၢဝၢ်လီၤလၢပှၢ်ပူၤဒုးဒီး အ့ဟ့ၣ်န့ၢ်ညီလၢတၢ်ဒိၣ်တၢ်ထီဒီးပှၤဒီး ပှၤဘၣ်ဒီးတယံာ်ဘၣ်ဒီးနီၤ ကထီၣ်အပၢ်လီၤ ပှၤဒီးကကဲမိၤဆိတီတီလီၤနီၤ. ပှၤတထံၣ်ညါန့ၣ်နီၤ အဖုတဲအီၤ အအံၤတၢ်လံၤဖိဧၢနီၤ မ့ၢ်ဘၣ်ဃးလၢပှၢ်ခိၣ်လၢပှၢ်ပူၤဒီး တဘျီညါဒီး နဟးတဂၤသ့ၣ်န့ၢ်လံ တဲဝဲ. ပှၤဖဲန့ၣ်ဆၢကတီၢ်န့ၣ်ဒီး မိၤဆိဖါပၢၤကီၢ်န့ၣ်နီၤ ဟးဝဲဒၣ်လၢပှၢ်ပူၤန့ၣ် ဟးဃုခးအီၣ်ဝဲတၢ်ဖိတၢ်လံၤဒီး မ့ၢ်န့ၢ်ဝဲဒၣ်ဒီးနီၤ ဟးက့ၤကၠီၤဝဲဒၣ်ဒီး ဆါဝဲတနီၤနီၤ ဒုးအီၣ်ဒီးဒူဖိတဝီဖိတနီၤဒီး လုၢ်အီၣ်ဝဲဒၣ်သးသမူညါန့ၣ် တမၤအီၣ်ခုးဘၣ် တမၤအီၣ်သံၣ်ဘၣ်နီၤ. ပှၤအနံၣ်ယံာ်အလါအါဘျီန့ၣ်နီၤ ပှၤအိၣ်လၢခူပူၤလၢဝ့ၢ်ပူၤန့ၣ် အိၣ်ဒီးတဂၤယ့ၣ်နီၤ. တၢ်လၢပှၤအိၣ်လၢခူပူၤလၢဝ့ၢ်ပူၤတဂၤန့ၣ် ကဲဒၣ်နတဲသထ့ဖုပှၢ်ဖးဒိၣ်တဂၤယ့ၣ်နီၤ. အိၣ်ဒီးဝဲဒၣ်ဒီးအပျဲၢ်ဖိတဂၤယ့ၣ်နီၤ. ပှၤတၢ်လၢသထ့ဖုပှၢ်တဂၤန့ၣ်နီၤ မ့ၢ်ပှၤကညီလၢနတဲပံဒံလီၤနီၤ. ပှၤမ့ၢ်ဘၣ်ဃးလၢကျိၣ်ဖိစ့ဖိန့ၣ်ဒီးနီၤ နဃ့ကလီကလီဒီး နဃ့တန့ၢ်ဘၣ်. ပှၤန့ၣ်ဘၣ်တနံၤန့ၣ်နီၤ အဝဲတဲဝဲဒၣ်အပျဲၢ်န့ၣ်နီၤ မ့ၢ်ဘၣ်ဃးလၢယတၢ်ဖံးယတၢ်ညၣ်နီၤ ယတၢ်မံၤလၤညၣ်ဒီးတအိၣ်အါလၢၤမၢတဲဝဲ. ဘၣ်ဒီးတၢ်တနံၤညါဒီး ကဘၣ်မၢနလဲၤထီၣ်ဃုန့ၢ်ယၤ ဘၣ်ဃးလၢတၢ်ဖံးတၢ်ညၣ်ဒံးယၤဒီးတဲဝဲ. အၢဒီးနီၤ မ့ၢ်ဘၣ်လဲၤဒီးလဲၤယၤနီၤ အဝဲတဲဝဲဒၣ်နတဲသရၣ်သထ့ဖုပှၢ်န့ၣ် သထ့ဖုပှၢ်န့ၣ်နီၤ လုၢ်အီၣ်ဝဲဒၣ်အသးသမူန့ၣ်လၢနတဲဒ်သိး ဘၣ်ဃးလၢနီၤ တၢ်ဆါအီၣ်တၢ်ဖံးတၢ်ညၣ်သ့ၣ်တဖၣ်န့ၣ်လီၤနီၤ. ပှၤနီၤ မ့မ့ၢ်လၢနတဲအပျဲၢ်ဟီဒ်လဲၣ် ထီၣ်ဝဲဒၣ်လၢနတဲဒူပူၤသဝီပူၤန့ၣ်နီၤ ဝဲလဲၤလဲၤဒီး ဝဲလဲၤတုၤညီလၢနတဲဖါပၢၤကီၢ်အမိၢ်အိၣ်ယ့ၣ်နီၤ. ဝဲလဲၤတုၤဒၣ်လၢဖါပၢၤကီၢ်အမိၢ်အိၣ်န့ၣ်ဒီး ပှၤဖါပၢၤကီၢ်အမိၢ်စံးဒီး နကလဲၤတုၤဖဲလဲၣ်နၤဖိဒိၣ်တဲဝဲ. အ့ ဒီးတမ့ၢ်ဘၣ် ယသရၣ်သထ့ဖုပှၢ်တဂၤမးတဲဝဲ. မၢယဟးဃုန့ၢ်အီၤလၢနီၤ တၢ်မံၤလၤညၣ်တဲဝဲ. ဒီးယဟးဃုန့ၢ်အီၤဒီး ယဟးဃုန့ၢ်အီၤတဘၣ်အါလၢၤယ့ၢ်ဘၣ်တဲဝဲ တၢ်တတီၤညါတဲဝဲ. အၢဒီးတဲဝဲ အိၣ်ခိးဝဲနီတကၠိဖိဒိၣ်နီၤ အိၣ်ခိးဝဲလၢသးဖိခွါဖါပၢၤကီၢ်ဒီး အတၢ်လဲၤတၢ်မ့ၢ်ဟးက့ၤမးတဲဝဲ. တၢ်လဲၤတၢ်မ့ၢ်ဟးက့ၤဒီး တၢ်မ့ၢ်န့ၢ်ဒီး နက့ၤလီၤကၠီၤန့ၢ်အီၤန့ၣ်တဲဝဲ. မ့ၢ်တန့ၢ်ဘၣ်ဟီဒီး မၤတဘၣ်ယံၤဘၣ်တဲဝဲ. အၢဒီး ယမ့ၢ်ဘၣ်အိၣ်ခိးဒီး ယကအိၣ်ခိးဒၣ်ဝဲတဲဝဲမုၢ်ဂၤနီၤ. ဝဲအိၣ်ခိးဝဲဒၣ်ဖဲန့ၣ်တဖျၢၣ်ဖိယ့ၣ်နီၤ. အိၣ်ခိးဝဲဒၣ်ဖဲန့ၣ်တဖျၢၣ်ဖိန့ၣ်နီၤ ဖါပၢၤကီၢ်ဒီးဟးက့ၤလံနီၤ. ဖါပၢၤကီၢ်န့ၣ်ဟးက့ၤဝဲဒၣ်ဒီး ပှၤန့ၣ်ညီလၢနတဲတၤဟိဖးဒိၣ်တဒုယၤနီၤ. ပှၤတထံၣ်ယၤန့ၣ် ဟးက့ၤပုၢ်ဝဲနတဲကနၤနီၤကနၤ. ပှၤဟးက့ၤတုၤတဘျီညါန့ၣ်နီၤ စၢၤလီၤဝဲဘူးနီၤ. ဒီးမိၢ်တဲဝဲ နမၤညီလၢပှၤတမှံၤတၢ်တဲဝဲ တၢ်အိၣ်ဟဲဖဲလဲၣ်တဲဝဲ. အ့ ဒီးတဲဝဲပှၤ နခွါဖိတဂၤဒုနီၤ ဟဲအိၣ်ခိးနၤဒုလၢမုၢ်ဂီၤလံတဲဝဲ. ဒီးအိၣ်ခိးယၤဘၣ်ဒီးယတၢ်မနုၤလဲၣ်နၤတဲဝဲ. အသ့ၣ်ညါဝဲဒၣ်လၢနၤန့ၣ် နဟးဃုအီၣ်တၢ်ဖိတၢ်လံၤမးမးခိၣ်ဃိန့ၣ်ဒီး ခါန့ၣ်ဒီး အဝဲဟဲထီၣ်အိၣ်ခိးတဘၣ်န့ၢ်အတီၤပိလီၤဒီး နန့ၢ်အီၣ်ဒီးတၤဟိတဒုတဲဝဲ. အကဟဲပှ့ၤနၤမးတဲဝဲ. တထံၣ်ညါန့ၣ် အၢဒီးမ့ၢ်ပှ့ၤဒီးပှ့ၤယၤနီၤ. ဒီးယဲဒၣ်ဒီး ယကဘၣ်ဒုးအီၣ်ဒီးဒူဖိတဝီဖိယ့ၣ်နီၤ. တၢ်ဒူဖိတဝီဖိဒီး တမ့ၢ်လၢပှၤဟံၣ်ခိၣ်န့ၣ်အိၣ်အါယ့ၢ်ဘၣ်တဲဝဲ. ဟ့ၣ်အီၣ်တဂၤတကပၢၤဒီး ဒ်သိးလၢပကစၢ်ဒီး ပကပာ်အီၣ်က့ၤအီၤနီတကပၢၤဖိ, ဒီးလၢအိၣ်တ့ၢ်ကျါန့ၣ်ဒီး မ့ၢ်ဘၣ်ဆါန့ၢ်အီၤဒီး ပကဆါန့ၢ်အီၤနီၤ, တဘၣ်တၢ်နီတမံၤဘၣ်မိၢ်တဲဝဲ. ဖဲန့ၣ်ဆၢကတီၢ်န့ၣ်ဒီး အဝဲလဲၤကိးန့ၢ်ဝဲပှၤဒူဖိပှၤတဝီဖိခံဂၤသၢဂၤနီၤ, ပှၤသူၣ်ခုသးခုဒီးနီၤ, တထံၣ်ညါန့ၣ် ဝဲကူးလီၤဝဲကါလီၤဝဲဒၣ်ဒီးဝံၤလံနီၤ, ကူးလီၤကါလီၤဝံၤတဘျီညါန့ၣ်ဒီး ဝဲဟ့ၣ်အီၣ်ဝဲဒၣ်ပှၤဒူဖိပှၤတဝီဖိန့ၣ်နီၤ, တဂၤတကပၢၤ တဂၤတကပၢၤဒီး ကစၢ်ပာ်အီၣ်က့ၤဝဲဒၣ်တကပၢၤနီၤ. မ့မ့ၢ်လၢအခွါတဂၤန့ၣ်နီၤ, မိၤဆိဖါပၢၤကီၢ်န့ၣ် ဒုးအီၣ်တကပၢၤအံၤ ကဲခွါတၢ်တလိၣ်ဒုနီၤ, တမ့ၢ်လၢယဆါနၤဘၣ် တဲဝဲ နကစၢ်က့ၤအီၣ်တဲဝဲ. ပှၤတထံၣ်ညါန့ၣ် ဝဲသူၣ်ခုသးခုယၤနီၤ, အိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး ဝဲဆါန့ၢ်က့ၤဝဲဒၣ်ခဲလၢာ်နီၤ. ဆါန့ၢ်ဝဲဒၣ်ဝံၤတဘျီညါဒီး တၢ်ကန့ၢ်ညီနတဲခံပီၢ်သၢပီၢ်အံၤနီၤ, တၢ်လၢညါစ့ခံပီၢ်သၢပီၢ်န့ၣ်နီၤ, ကဲဒၣ်စ့တၢ်ပိဒုဖးဒိၣ်နီၤ. ဖဲန့ၣ်ဆၢကတီၢ်ဝဲန့ၣ်နီၤ, ဆါန့ၢ်ဝဲဒၣ်ဝံၤတဘျီညါန့ၣ် မ့မ့ၢ်လၢအခွါတဂၤဒီး တၢ်တဲအီၤ ကဲခွါဧၢနီၤ, ဘၣ်ဒီးဒီးယကဘၣ်က့ၤလီၤလၢတဲဝဲလၢသးသ့ၣ်ခိၣ်လီၤတဲဝဲ. အၢဒီးနမ့ၢ်က့ၤလီၤဒီးက့ၤလီၤယၤ တဘၣ်တၢ်နီတမံၤဘၣ်နီၤ. အအံၤဒုတဲဝဲ နကလဲၤဃုအီၣ်ဒီးတၢ်ဒုကဘၣ်ဒီးပှဲၤနံၤပှဲၤသီဒီးလဲၣ်တဲဝဲ. ပှၤတသ့ၣ်ညါဒံးဘၣ်ဒီးတဲလီၤတံၢ်တသ့ဒံးဘၣ်တဲဝဲ. အဒုယဆိကမိၣ်ဒုနီၤ တယံာ်လၢၤဘၣ်နီၤ. ဆူမဲာ်ညါခံသီသၢသီ နမ့ၢ်ဟဲထီၣ်ဒုနီၤ မ့ၢ်ဘၣ်န့ၢ်အတီၤဒု နက့ၤကၠီၤဘၣ်န့ၢ်အီၤဒၣ်ဟီတဲဝဲ. အၢဒီးနီၤ မ့မ့ၢ်ကဒီးသးကက့ၤပာ်စၢၤလီၤတဲဝဲ. တထံၣ်ညါန့ၣ်ဒီး အဝဲဟးထီၣ်ဝဲဒၣ်ဒီး အဝဲဟးက့ၤလီၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤဒီး ဟးက့ၤတုၤဝဲဒၣ်လၢနတဲအသထ့ဖုပှၢ်အိၣ်န့ၣ်နီၤ. ဟးက့ၤတုၤဝဲဒၣ်လၢအသထ့ဖုပှၢ်အိၣ်န့ၣ်ဒီး သထ့ဖုပှၢ်န့ၣ် တၢ်စးတဖီလီၤဖိဒိၣ်တဲဝဲ, နလဲၤဃုဘၣ်ဃးလၢနီၤ တၢ်မံၤလၤညၣ်ဒုနဃုန့ၢ်ဧါတဲဝဲ. ပှၤဃုန့ၢ်ဝဲဒုနီၤ မ့မ့ၢ်တၢ်တဝီညါန့ၢ်ညီလၢတၢ်ဟိညၣ်တဲဝဲ. ဘၣ်ပိတဲဝဲ နတၢ်ဒုန့ၢ်ညီပှဲၤပီၢ်ပှဲၤလီၤတဲဝဲ. အ့ ကအိၣ်ညီအပီၢ် 10 ဘျဲၣ်ယဲၢ်တဲဝဲ. အၢ ကဲလံတဲဝဲ. ဒီးနတၢ်ဒုနလဲၤဖီၣ်န့ၢ်ဖဲလဲၣ်တဲဝဲ. ပှၤလၢယခွါဖိတဂၤအိၣ်န့ၣ်တဲဝဲ. အ့နီၤ ပှၤတဂၤဒုညါဘီၣ်ဘီၣ်လီၤတဲဝဲ. ကဲမိၤဆိဒီးကနၤ တဲဝဲပှၤတဂၤဒီး အဒုးဆူမဲာ်ညါခံသီသၢသီန့ၣ် ဝဲမၢဒီးယလဲၤထီၣ်ဒီးလီၤ တဲဝဲ. အၢဒီးနီၤ မ့ၢ်မၢလဲၤဒီးလဲၤထီၣ်ယၤ တဲဝဲ တဘၣ်တၢ်နီတမံၤဘၣ်. မ့ၢ်လၢတၢ်တလိၣ်န့ၣ်နီၤ ဝဲဟ့ၣ်လီၤဝဲဒၣ်သထ့ဖုပှၢ်န့ၣ်နီၤ ပှၤသထ့ဖုပှၢ်နီၤလၢ အပျဲၢ်ဟဲက့ၤလီၤကၠီၤ ပှၤအိၣ်ဖဲတဲခူပူၤဖဲဝ့ၢ်ပူၤန့ၣ် ဟဲကးခိၣ်ထံးလီၤနီၤ မၤတယၢထီၣ်ဘၣ်နီၤ ပှၤတကၠိဖိနီၤ ဆါဝဲဒၣ်လၢ ပှၤအဒုးဖိဒိၣ်ဧၢ တဲဝဲ နကလဲၤထီၣ်ဒါဒီးစံယလဲၣ်နၤ တဲဝဲ. သၢသီဒုးဘၣ်လဲၤဒီးလီၤ မ့မ့ၢ်လၢနတဲမိၤဆိဖးပၢၤကီၢ်န့ၣ်နီၤ ဖဲန့ၣ်ဆၢကတီၢ်နီၤ ဝဲဟးဃုအီၣ် ဝဲဟးဃးအီၣ်ဝဲနတဲကိးမုၢ်နံၤ ကိးမုၢ်နံၤနီၤ မ့ၢ်တန့ၢ်တၢ်ဒိၣ်ဘၣ်သ့ၣ်န့ၢ်အီၣ်တၢ်ဆံးနီၤ ပှၤ ဘၣ်ဒီးလၢနတဲတၢ်တနံၤနီၤ ဝဲတဲဝဲဒၣ်မိၢ် ဘၣ်ဒီးတၢ်တနံၤညါဒီး ယကလဲၤဒုးယံာ်ညီတစဲးဖိဝဲ တဲဝဲ. အၢဒီးနမ့ၢ်လဲၤဒီး အမိၢ်တဲအီၤဒီး ပလီၢ်လီၤလီၤနသးယီၤ တဲဝဲ. အၢတဘၣ်တၢ်နီတမံၤဘၣ် တဲဝဲ. တထံၣ်ညါန့ၣ်နီၤ ဝဲဟးထီၣ်ဒီးဝဲလဲၤဒီးဝဲဒၣ်န့ၣ် အဝဲလဲၤလဲၤလဲၤတုၤညီလၢပှၤဖးဒိၣ်ပူၤန့ၣ်နီၤ ဝဲလဲၤတုၤညီလၢပှၤဖးဒိၣ်ပူၤဒီး ဝဲဟးစးထီၣ်ရီၤ ဝဲဟးစးထီၣ်ရီၤရီၤဒီး ပှၤနီၤ တကၠိဖိဒီးဝဲထံၣ်ဝဲဒၣ်လၢနတဲထိးမံၤတဒုနီၤ အိၣ်ညီလၢနတဲထံတိၤပူၤနီၤ လၢနတဲကလီၤပူၤန့ၣ် အိၣ်ညီဃိကဒိၣ်နီၤ ပှၤတထံၣ်ညါန့ၣ်ဒီး မိၤဆိဖးပၢၤကီၢ်န့ၣ် လူၤကစီၤဝဲဒၣ်လံ. အ့ ပှၤထိးမံၤတဒု တၢ်ပရံထိးမံၤတဒုညါန့ၣ် တထံၣ်ညါန့ၣ် ဝဲလဲၤဃီၤကစီၤဒၣ်ရီၤ ရီၤရီၤနီၤ ပှၤအိၣ်တကၠိဖိနီၤ ဝဲထုးထီၣ်ဒၣ်ကျိလံနီၤ ဆွံနုာ်ဒၣ်လူၤချံလၢ ဖးန့ၣ်တဖျၢၣ်အံၤလီၤနီၤ. တကၠိဖိဒီးဝဲညိၣ်ဃီၤဒၣ်လိၤလိၤန့ၣ် တီတီနတဲကံလၤ စုကံလၤပူၤန့ၣ်နီၤ ပှၤဝဲခးညီဖဲန့ၣ်ဒီး ဒီး ပှၤတကၠိဖိနတဲထိးမံၤတဒုနီၤ ပှၤကူၣ်လၢညီဖဲကလီၤပူၤန့ၣ် ပၢ်ဧၢနီၤ တထံၣ်ညါန့ၣ်ဒီး ပှၤအိၣ်တကၠိဖိ ဝဲခိးကနၣ်ဝဲဒၣ်နီၤ ဝဲခိးကနၣ်ဝဲအိၣ်တကၠိဖိဒီး ဝဲလဲၤကွၢ်တၢ်ဒီးနီၤ တၢ်သံနီၤ ပှၤတၢ်သံတက့ၤယီၤတန့ၢ်ဘၣ်နီၤ. အ့ဟ့နီၤ တထံၣ်ညါန့ၣ် တၢ်ဒုးဘၣ်မၤဒီးကၢ်လဲၣ်နၤနီၤ ဝဲဟးထီၣ်ဝဲဒၣ်ဒီး ဝဲဟးက့ၤကရီဒၣ်လၢ နတဲဒူပူၤသဝီပူၤန့ၣ်နီၤ ဝဲဟးက့ၤဝဲဒၣ်လၢဒူပူၤသဝီပူၤဒီး ပှၤနီၤ ဝဲလဲၤတဲဘၣ်ဝဲဒၣ်ဒ်သိးလၢ နတဲပှၤဒူဖိပှၤသဝီဖိနီၤ ဘၣ်တနီၤနီၤဒီးကလဲၤတဲဘၣ်လၢဖါတံၢ်ယၤဒီးနီၤ ခံဂၤသၢဂၤပှၤ ကဲအဒုးတဲဝဲဖါတံၢ်ဧၢနီၤ လဲၤမၤစၢၤဝဲယၤထံၣ်မးတဲဝဲ ဒီးဘၣ်လဲၤမၤစၢၤနၤမနုၤဒုးလဲၣ်နၤဖိဒိၣ်တဲဝဲ ပှၤတဲဝဲယခးပသ့နီၤ ထိးမံၤတဒုန့ၣ် ယလဲၤတဂၤဒီးတဲဝဲ ယဟးက့ၤယီၤက့ၤတန့ၢ်လၢၤတဲဝဲ အိၣ်လီၤဖဲလဲၣ် အိၣ်လီၤဖဲလဲၣ်တဲဝဲ ဖိဒိၣ် ပကလဲၤမၤစၢၤနၤတထံၣ်တဲဝဲ ပအီၣ်ဘၣ်ဒ်သိးနဘျုးနဖှိၣ်ဒီးမၤမၤလီၤတဲဝဲ ပကလဲၤမၤစၢၤနၤတထံၣ်တဲဝဲ. တထံၣ်ညါန့ၣ်နီၤ ဝဲဟးထီၣ်ဝဲဒၣ်ဒီးလွံၢ်ဂၤယဲၢ်ဂၤဒီးပလဲၤဝဲဒီးနီၤ ဝဲလဲၤလဲၤဒီး ပှၤလဲၤတုၤတထံၣ်ညါ ပှၤဒူဖိပှၤသဝီဖိကွၢ်ဒၣ်အ့ ဒီးဖိဒိၣ် နတၢ်တဒုတပျံၤဂီၤဒီး နယီၤကန့ၢ်ဝဲလဲၣ်တဲဝဲ နခိၣ်ဃိမ့ၢ်န့ၣ် တဲဝဲ ဖါတံၢ်ယီၤတန့ၢ်ဘၣ်ဒီး ဘၣ်က့ၤကိးက့ၤလၢသုန့ၣ်တဲဝဲ ဘၣ်တၢ်နီတမံၤဘၣ်. ပှၤတထံၣ်ညါန့ၣ် ပှၤကွံာ်ထီၣ်ဝဲနတဲထိးမံၤတဒုနီၤ ပှၤဟးက့ၤလံနီၤ ပှၤယီၤ ဟးက့ၤ ဟးက့ၤတုၤညီလၢနတဲဒ်သိး မိၤဆိဖးပၢၤကီၢ်အဒၢးန့ၣ်နီၤ ပစၢၤလီၤဝဲဒၣ်ဖဲန့ၣ်ဒီး ပကးလီၤဝဲဒၣ်န့ၣ်နီၤ ကးလီၤကးလီၤဝံၤလၢဒီးနီၤ ပှၤနီၤလီၤပှၤဒူဖိ ပှၤသဝီဖိဒီးဝံၤလၢာ်လံနီၤ အိၣ်တကၠိဖိဒီးနီၤ ခွါဖိဒီး နတဲ သထ့ဖုပှၢ်ပျဲၢ်တဂၤနီၤ တၢ်ဟဲပၢၢ်ထီၣ်ဒီးလံနီၤ ပှၤဟဲပၢၢ်ထီၣ်ဒီးဘၣ်န့ၢ်ညီတီၤပိၢ်နီၤနီၤ အ့ဒီးခွါတဲဝဲ နလဲၤဃုအီၣ်တၢ်နံၤညါ နန့ၢ်အီၣ်ဒီးမနုၤလီၤတဲဝဲ န့ၢ်မးတဲဝဲထိးမံၤတဒုမးတဲဝဲ ပှၤဘၣ်ပိာ်ဒီးလၢန့ၣ်န့ၣ် ယသ့ၣ်ခိၣ် အတၢ်ညၣ်န့ၣ်ဒုးလၢလံယဲတဲဝဲ ဘၣ်ပိာ်ဒီးဟဲထီၣ်ဘၣ်န့ၢ်အတီၤယါဒုးတလိၣ်ဘၣ်တဲဝဲ တၢ်ဒုးဘၣ်က့ၤကၠီၤဒီးလီၤမၢနီၤတဲဝဲ အ့ တလိၣ်ဘၣ် မ့မ့ၢ်ထိးမံၤတဝီညါဒုး နန့ၢ်ကအါဘၣ်ဒီး နကန့ၢ်လၢအပီၢ် 10 ယၤ 20 ယၤတဲဝဲ တလိၣ်ဘၣ် 20 ယၤ 30 ယၤန့ၣ် မၤလၢပျီလီၤတဲဝဲခွါ ပှၤတထံၣ်ညါန့ၣ်ဒုးနီၤ ဝဲဒုးအီၣ်ဝဲဒီးဝဲဒၣ်ဒါခွါန့ၣ်တကပၤနီၤ အိၣ်တ့ၢ်က့ၤတကျးန့ၣ်နီၤ ဝဲဟ့ၣ်လီၤက့ၤဒၣ်နတဲ အခွါဖိနတဲ အခွါဖိတဂၤန့ၣ်ခဲလၢာ်နီၤ ဟ့ၣ်လီၤဝဲဒၣ်ဝံၤတဘျီညါဒီး ပှၤတၢ်န့ၢ်ညါလၢနတဲလၢစ့န့ၣ် ယဲၢ်ပီၢ်ယဲနီၤ စ့ယဲၢ်ပီၢ်လၢညါနီၤ စ့တၢ်ပိာ်အိၣ်နီၤ တထံၣ်ညါနီၤ ပှၤက့ၤဝံၤနီၤ ဘၣ်ဆၢဝံၤနီၤ ပှၤက့ၤလီၤဝံၤလၢကစၢ်န့ၣ်နီၤ ဝဲက့ၤက့ၤက့ၤလီၤဝဲဒၣ်န့ၣ် ပမ့ၢ်တဲလၢအဖုၣ်နီၤ က့ၤလီၤဒီးဝဲတုၤလၢနတဲ အသ့ၣ်ခိၣ်န့ၣ်နီၤ အသ့ၣ်ခိၣ်ကဒီး နန့ၢ်ဒီးမနုၤဒ်လဲၣ်နီၤ တဲဝဲ ပှၤတၢ်တဝီညါဒုးနီၤ ယခွါဖိတဂၤန့ၣ်နီၤ ဝဲန့ၢ်ဒီးဝဲဒၣ်လၢနတဲထိးမံၤတဒုတဲဝဲ အဒုးဖါတံၢ်တဲဝဲ ဘၣ်နီတမံၤဘၣ်တဲဝဲ ထိးမံၤဒၣ်ဝဲ ပှၤတထံၣ်ညါန့ၣ် ပှၤနီၤ အသ့ၣ်ခိၣ်တဂၤန့ၣ် တၢ်တဲအီၤဒီးမ့ၢ်ဝဲလဲၣ် ဖိဒိၣ်ခွါတဂၤန့ၣ် တဲဃုအီၣ်တၢ်ဖးဘၣ်ယၤနီၤ အမ့ၢ်ဘၣ်ဒီး ခဲမုၢ်ဆ့ၣ်ဒုးနီၤ နလဲၤထီၣ်လၢအအိၣ်တမုာ်ယၤတဲဝဲ နလဲၤထီၣ်လၢအအိၣ်မ့ၢ်မုာ်ခီန့ၣ်ဒီး နလဲၤတဲဘၣ်န့ၢ်ဝဲယၤတထံၣ် ယကအဲၣ်ဒိးလဲၤဟးပၠးမးလၢအအိၣ်ယဲတဲ အၢဒီးနီၤ မ့တမံၤမ့တမံၤဒီးနီၤ ခဲမုၢ်ဆ့ၣ်ဒုးနီၤ ယကလဲၤတဲဘၣ်နၤဒီးတဲဝဲ ပှၤတထံၣ်ညါန့ၣ်ဒီး သထ့ဖုပှၢ်နီၤ အဲၣ်ဒိးလဲၤထံၣ်ဒၣ်ဒ်သိးလၢအကစၢ်ယဲနီၤ မ့မ့ၢ်တၢ်မံၤမံၤဒီးနီၤ တဘၣ်တၢ်နီတမံၤဘၣ် တဲဝဲ အဒုးဖါတံၢ် ခဲမုၢ်ဆ့ၣ်ဒုးနီၤ ယကလဲၤတဲန့ၢ်နၤတဲဝဲ ပှၤနီၤ လၢမုၢ်ဆ့ၣ်ထီၣ်ဒီးတဂီၤဘၣ်န့ၣ်နီၤ, မ့မ့ၢ်လၢနတဲအပျဲၢ်တၢ်နီၤ အီၣ်မ့ၤအီထံဝံၤတဘျီညါ နတဲဝဲဒၣ်နတဲအသ့ၣ်ခိၣ်န့ၣ် ကဲဖါတံၢ်ဧၢ, မ့မ့ၢ်တၢ်တထံၣ်ညါဒီး တဲဝဲယကလဲၤထီၣ်ဆိလီၤနီၤ တဲဝဲ, တဲဝဲတဘၣ်တၢ်နီတမံၤဘၣ် တဲဝဲလဲၤထီၣ်ဆိနီၤ. ဖဲန့ၣ်ဆၢကတီၢ်ဒီး အဝဲဃိးထီၣ်ဒီးဝဲလဲၤဝဲန့ၣ်, အဝဲလဲၤလဲၤလဲၤဒီးပှၤနီၤ အဝဲလဲၤတုၤညီလၢနတဲသထ့, လၢနတဲဖးပၢၤကီၢ်အမိၢ်ယဲနီၤ, ပှၤဒီးတဲဝဲမုၢ်ဂၤဒီး နဖိခွါမးတဲဝဲ နဖိခွါပၢၤကီၢ်မးတဲဝဲ, ဟ့ဒီး မ့ၢ်ဘၣ်ဃးလၢယဖိခွါဒီး ဝဲလဲၤအိၣ်မးလၢနတဲ လဲၤဃုအီၣ်လဲၤဃးအီၣ်ဒီး အတၢ်တဟးက့ၤဒံးမးတဲဝဲ ဒီးလဲၤမိၢ်ကီၢ်ယဲလဲၣ်တဲဝဲ, လဲၤတၢ်ပူၤဒီးနဟဲထီၣ်တုၤယဲလီၤတဲဝဲ. ပှၤနီၤ တဒံးဘၣ်ဂၤဘၣ်အံၤနီၤ, ဒ်သိးလၢယသ့ၣ်ခိၣ်သထ့ဖုပှၢ်န့ၣ် အတၢ်အဲၣ်ဒိးဟဲထီၣ်ဟးလၢအအိၣ် အဲၣ်ဒိးဝဲဒၣ်လၢတၢ်ဟးဂီၤလၢပှၢ်ခိၣ်လၢပှၢ်ပူၤယၤန့ၣ်မ့ၢ် အဟးဝဲကချုးယၤဒီး, ဒီးအဟးဝဲချုးယၤဒီး တုၤလၢမ့ၢ်ဟးက့ၤမးဒီး ယကတဲဘၣ်န့ၢ်နၤတဲဝဲ, ဒီးနီၤ, အမ့ၢ်ဟဲထီၣ်ကးပၠးနၤကါန့ၣ်တၢ်လီၤမုၢ်ဂၤတဲဝဲ, တဘၣ်တၢ်နီတမံၤဘၣ် မ့ၢ်ဟးက့ၤအီၤန့ၣ်ဒီး မုၢ်ဂၤကတဲဘၣ်န့ၢ်နၤဒီး, တထံၣ်ယၤန့ၣ်ကဲ မုၢ်ဂၤဒီး မ့မ့ၢ်ကါဒီးတဲဝဲ ယကဘၣ်က့ၤလီၤဆိပာ်စၢၤလီၤတဲဝဲ, ဒီးဖိဒိၣ်နမ့ၢ်က့ၤလီၤဆိပာ်စၢၤဒီးက့ၤယၤနီၤ. တထံၣ်ညါန့ၣ်နီၤ ဖိဒိၣ်တဂၤန့ၣ်ဟးက့ၤလီၤဝဲဒၣ်န့ၣ်, ဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလၢအသ့ၣ်ခိၣ်န့ၣ်နီၤ, ဟးက့ၤတုၤလၢအသ့ၣ်ခိၣ်တဘျီညါန့ၣ်နီၤ, အသ့ၣ်ခိၣ်ကးဟီဒီးဖဲလီၤ နလဲၤထီၣ်န့ၣ်, တဲဒီးနၤကါလၢၤတဲဝဲ, နီၤ ယလဲၤထီၣ်မိၢ်ကီၢ်ဒီးဘၣ်ဃးလၢယခွါဆိဖါပၢၤကီၢ်ဒီးတအိၣ်ဘၣ်နၤတဲဝဲဖါတံၢ်, ဒီးတၢ်လဲၤဖဲလီၤတဲဝဲ တၢ်လဲၤဟးလၢပှၢ်ပူၤနၤမိၢ်တဲဝဲ, ခီဒုးယမၢလီၤပာ်အမိၢ်ဒုးဝံၤလံ, ယမၢလီၤပာ်အမိၢ်ဒုးတဲဝဲ အမ့ၢ်ဟးက့ၤမးဒီးအကတဲဘၣ်န့ၢ်ယၤတဲဝဲ, တဲဝဲ မ့မ့ၢ်ကါန့ၣ်တလိၣ်ဘၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် လၢမုၢ်ဘၣ်လီၤဒီးနတဲ မိၢ်ဆိဖါပၢၤကီၢ်ဒီးဟးက့ၤလံ, ဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢနတဲလၢအမိၢ်န့ၣ်နီၤ, ဟးက့ၤတုၤလၢအမိၢ်န့ၣ်ဒီး အမိၢ်ကးအီၤ အဒုးတဲဝဲ ပှၤဖိခွါပၢၤကီၢ်ဧၢနီၤ, လၢမုၢ်ဂီၤဒုးတဲဝဲနခွါလၢနီၤ ကဲန့ၣ်နတဲ သထ့ဖုပှၢ်ပျဲၢ်တဂၤန့ၣ်မး အဟဲထီၣ်လၢနအိၣ်တဲဝဲ, အဟဲထီၣ်လၢယအိၣ်ဒီးနီၤ အဘၣ်ဒီးတၢ်မံၤမံၤအီၤတဲဝဲမိၢ်, တဘၣ်တၢ်နီတမံၤဘၣ်တဲဝဲ ဒ်သိးလၢနဖါတံၢ်သထ့ဖုပှၢ်လၢ နလဲၤဆါန့ၢ်အီၤတၢ်ညၣ်လၢအအိၣ်ဆူၣ်ဆူၣ်တဂၤန့ၣ်မးတဲဝဲ, အကဟဲထီၣ်ဟးပၠးလၢနအိၣ်အံၤတဲဝဲ, မ့ၢ်နဟးဂီၤလၢပှၢ်ခိၣ်လၢပှၢ်ပူၤတဲဝဲ, ဒီးမ့ၢ်နဟးဂီၤကမုာ်ယၤကချုးယၤတဲဝဲ, မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒီး ပဟးဂီၤချုးဝဲဒီးမိၢ်, ဘၣ်လိၣ်နီတမံၤဝဲလဲၣ်တဲဝဲ. အိၣ်ဖဲန့ၣ်ဒီး ခံသီသၢသီဒီးနီၤ ပှၢ်နီၤ သထ့ဖုပှၢ်ဒီးနီၤ ကဲအဒုးတဲဝဲ ဖိဒိၣ်ဧၢနီၤ ဖါတံၢ်ဟးလီၢ်ခံဒုးတဲဝဲ နအိၣ်ခိးန့ၣ်ဒ်သိးလၢနတဲဖါတံၢ်အဒၢးနီၤ, ဖါတံၢ်ဒုးကလဲၤထီၣ်ဟးပၠးဒ်တဲဝဲ, ဒီးအကးဝဲနလဲၤဘၣ်, လဲၤဘၣ်လံတဲဝဲ တဘၣ်လိၣ်ကိၢ်ဘၣ်တဲဝဲ, ပကလဲၤကးဒီးပှၤကညီဖဲန့ၣ်ဒီး ပမ့ၢ်တဲဘၣ်ပှၤလၢအဒၢးဃီဒီးပလဲၤဘၣ်လီၤ. ဖဲန့ၣ်ဆၢကတီၢ်နီၤ ပှၢ်နတဲဒ်သိးသထ့ဖုပှၢ်န့ၣ် ထုးထီၣ်ဝဲဒၣ်အကျိလၢ နတဲ ပာ်ဃာ်နၤ ပှၢ်ကျိဘီရီၣ်ကျိဂ့ၤမးနီၤ ကတဲာ်ကတီၤထီၣ်ဝဲဒၣ်ဒီးတၢ်အီၣ်ဒီးတၢ်အီန့ၣ် လၢကကးနၤနၤနီၤ ပှၢ်တထံၣ်ညါန့ၣ်ကဲဖိဒိၣ်ဧၢ, ဒ်သိးလၢဖါတံၢ်မၢလီၤနၤ, ဒ်သိးလၢဖါတံၢ်မၢလီၤနၤဒီး ခါကန့ၣ်ဒီးဖါတံၢ်ဒုးကလဲၤလီၤတဲဝဲ. ပှၢ်တထံၣ်ညါန့ၣ်နီၤ ဝဲဝံၤဒီးဝဲဒၣ်ဒီးတၢ်ဘိတဘိဒီးအကျိတခိၣ်ဒီးအဝဲလဲၤဝဲနီၤ, အဝဲလဲၤလဲၤလဲၤတုၤလၢပှၤတဝီတဖျၢၣ်န့ၣ် ကးဝဲဒၣ် တမ့ၢ်ဘၣ်နၤတဲဝဲ ဖိဒိၣ်ကၢ်လံၤတဲဝဲ, ဘၣ်ဃးလၢပှၤကိးမိၢ်ဆိဖါပၢၤကီၢ်တဂၤနီၤ မ့ၢ်အဒူအတဝီနီၤ မ့ၢ်ဘၣ်လဲၤဖးယံာ်ဒံးဧါ, ဒီးတဲဝဲအဒူအတဝီဒီးနဘၣ်လဲၤဒုးအိၣ်ညီတစဲးဖိဒံးမးတဲဝဲ. ပှၢ်တထံၣ်ညါန့ၣ်ဒီးဝဲစဲးလဲၤဒီးဝဲနီၤ, အဝဲလဲၤလဲၤဒီးဝဲလဲၤလၢနတဲတဝီဃၢၤနီၤ, ဝဲထံၣ်ဒီးဝဲဒၣ်လၢနတဲပှၤဖိသၣ်န့ၣ်ဂဲၤလိာ်ကွဲဒီးဖဲန့ၣ်ခံဂၤသၢဂၤယဲနီၤ. ပှၢ်တမ့ၢ်ဘၣ် ကးဝဲအအံၤတၢ်လံၤဖိတဲဝဲ, မ့ၢ်ဘၣ်ဃးလၢပှၤကိးဖါပၢၤကီၢ် ဖါပၢၤကီၢ် မိၢ်ဆိဖါပၢၤကီၢ်န့ၣ်ဒုးမ့ၢ် အဟံၣ်အဃီန့ၣ် အတၢ်အိၣ်လိၤဖဲလဲၣ်တဲဝဲ. ဒီးတဲဝဲယဖါတံၢ်ဖါပၢၤကီၢ်န့ၣ်ဒုး အဟံၣ်အဃီအိၣ်မးဖဲလီၤမးတဲဝဲ, အဒၢးအိၣ်မးဖဲန့ၣ်လီၤ. ကဲ တဲဝဲ မ့မ့ၢ်ကးဒီးတၢ်လံၤဖိတဲဝဲ, ဟံးန့ၢ်ဖါတံၢ်ဒံးဒီး ဖါတံၢ်ကလဲၤဃီၤညီလၢအဒၢးတကၠိဖိတဲဝဲ. တထံၣ်ညါန့ၣ်နီၤ ပှၢ်နီၤ ဖိသၣ်န့ၣ်လဲၤဟ့ၣ်န့ၢ်ဝဲန့ၣ်, လဲၤဟ့ၣ်န့ၢ်ဝဲန့ၣ်, အအံၤဒုးတဲဝဲဘၣ်ဃးလၢမိၢ်ဆိဖါပၢၤကီၢ်ဒီးတဲဝဲ အဒၢးဒုးတၢ်တဖျၢၣ်လီၤ တဲဝဲဖုဧၢ. တဘျီညါန့ၣ်နီၤ မိၢ်ဆိဖါပၢၤကီၢ်န့ၣ်လဲၤ, နတဲဖါတံၢ်န့ၣ်နီၤ လဲၤဃီၤဝဲဒၣ် နတဲသထ့ဖုပှၢ်န့ၣ်နီၤ, ဝဲလဲၤလဲၤဒီးလၢနတဲဖါပၢၤကီၢ်အမိၢ်န့ၣ်နီၤ, ပှၢ်နီၤ ဖါပၢၤကီၢ်ဒ့မုၣ်န့ၣ်ထိးန့ၢ်ဝဲဒၣ်အလိၤဒုးဃဲ ဃဲဃဲနီၤ, မ့ၢ်လၢဖါပၢၤကီၢ်ဒီးအိၣ်ဝဲဒၣ်လၢဒၢးဝံၤန့ၣ်နီၤ ပှၢ် ဝဲကွၢ်ဒၣ်အ့ဒီး ဘၣ်ဒီးယခွါဖိတဲဝဲသထ့ဖုပှၢ်ဒီးနီၤ ကဘၣ်မ့ၢ်ညီပှၤတဂၤအံၤလီၤ. တထံၣ်ညါန့ၣ်နီၤ ကးဝဲ ပှၤကိးမိၢ်ဆိဖါပၢၤကီၢ်န့ၣ်နၤလၢဖိဒိၣ်တဲဝဲ, ဒီးယၤလဲၣ်ဖါတံၢ်, ဒီးဘၣ်ဘိၣ် ဆိကမိၣ်သးလၢဖါတံၢ်ဒီးကမၢနလဲၤဟးဂုာ်လၢပှၢ်ခိၣ်လၢပှၢ်ပူၤနီတသီခံသီတဲဝဲ. ဒီးဖါတံၢ်ဧၢ နဟဲတၢ်တခါဒီးကွၢ်လိာ်ကွၢ်စးဒိၣ်လီၤတဲဝဲ, ဒီးဘၣ်လီၤတဲဝဲ. ပ ပှၢ်နကွၢ်လၢယမိၢ်ဒီး ယအိၣ်တဆူၣ်အိၣ်တချ့ဘၣ်အံၤ, ဒီးမ့တမံၤမ့တမံၤဒီးနီၤ ယကလဲၤမၢဂုာ်နၤလၢယဖုဒံးတဲဝဲ, ကဲ တဲဝဲမ့မ့ၢ်ကန့ၣ်အီၤန့ၣ် ကဲဒၣ်ပလဲၤဃီၤလၢ ကဲဒၣ်ယဖုအိၣ်ခံဂၤ, တထံၣ်ညါန့ၣ်နီၤ ဝဲကိးထီၣ်လီၤသးနတဲဒီဖိဒိၣ်ဖါတံၢ်ခံဂၤန့ၣ်ဒီး ဝဲလဲၤဃီၤဒၣ်လၢနတဲအဖုအိၣ်န့ၣ်နီၤ, ဝဲလဲၤလဲၤလဲၤတုၤအီၤန့ၣ် ကိးဝဲဝဲဖု, ဝဲဖု, ပှၢ်ဖုနတဲသးပှၢ်ထီၣ်ကန့ၣ်ဒုး နၢ်တအၢထီၣ်ကဲးကဲးဖိလံယၤ, အၢဖု ပှၢ်ဖုဒုးပနၢ်ဟူလၢအ့ဒီး မ့ၢ်ယဲမတၤတဂၤကိးယၤတဂၤလဲၣ်နၤ, ဝဲကွၢ်လီၤကၠိဝဲဒၣ်အ့ဒီး ဘၣ်လၢအလံၤခွါဖးပၢၤကီၢ်ဒီး, အါ နဟဲထီၣ်လၢဒၢးပူၤဒိၣ် တဲဝဲတၢ်လံၤဖိတဲဝဲ, တထံၣ်ညါန့ၣ်ဒုးဝဲလဲၤထီၣ်ဝဲဒၣ်လၢဒၢးပူၤန့ၣ်, ဝဲလဲၤထီၣ်ဝဲဒၣ်လၢဒၢးပူၤတဘျီညါန့ၣ်ဒီး ပှၢ်တဲဝဲဖုဧၢနီၤ, ပှၢ်တဲဝဲတမ့ၢ်ဘၣ်တဲဝဲ, ခါန့ၣ်ဒီး ယဲဒၣ်ဒီးယတချုးယတဒးဘၣ်အံၤနီၤ ဒီးယမိၢ်တၢ်ဒီးအိၣ်တဆူၣ်အိၣ်တချ့ဘၣ်အံၤတဲဝဲ, ဒီးခိၣ်ဃိန့ၣ်ဒီး ယကမၢဝဲလၢနီၤ နလဲၤဂုာ်ဝဲယဖါတံၢ်တၢ်လၢပှၢ်ခိၣ်လၢပှၢ်ပူၤဒံးဧါတဲဝဲ, အ့ ဒီးဝဲဒၣ်ဒီးပသးပှၢ်တဃဲၤလံဒီးတၢ်လံၤဖိတဲဝဲ, ပမဲာ်တထံၣ်ပနါတနၢလၢၤဒီး နကမၢဒီးလၢနီၤ ပလဲၤဂုာ်နီၤနဖါတံၢ်တၢ်လၢပှၢ်ခိၣ်လၢပှၢ်ပူၤဒီး, ပှၢ် ဘၣ်ဒီးယလဲၤတသ့ဘၣ်အံၤ ဖုတဲတဲဝဲ, ဒီးမ့တမံၤမ့တမံၤဒီး မၢဆိလၢဒ့မုၣ်ဒီးကွၢ်ဆိအမိၢ်နီၢ်တသီခံသီဒီး ဖုမ့ၢ်ချုးဒီးဖုကလဲၤဃီၤမံဂုာ်အီၤနီၤ တဘၣ်တၢ်နီတမံၤဘၣ်ဒီး, ဒီးနဖါတံၢ်ဒီးဟဲတုၤလံဒီး ဘၣ်ဟဲဒၣ်ဒီးဖးအါယံာ်ညါဒီး နမ့ၢ်တလဲၤဂုာ်အီၤဘၣ်ဒီးပှၤတသ့ဘၣ်တဲဝဲ, ဝဲကနၣ်ကနၣ်အၢ ဒီးတဲဝဲမ့မ့ၢ်ကန့ၣ်န့ၣ် ကဲဒၣ်ယကလဲၤဂုာ်အီၤနီၤ, ဖဲန့ၣ်ဆၢကတီၢ်န့ၣ်နီၤ ဝဲဟးက့ၤဃီၤက့ၤဝဲဒၣ်လၢအဒၢးန့ၣ်နီၤ, ကဲ အဒုးတဲဝဲဖါတံၢ်ဧၢနီၤ မ့တမံၤမ့တမံၤဒုးတဲဝဲ, မ့မ့ၢ်တၢ်တနၤညါဒုးနီၤ နမ့ၢ်အိၣ်ဘှံးဒီးယၤဖဲအံၤနီၤ, လၢမုၢ်ဆ့ၣ်ထီၣ်မးဒီး ပကတဲာ်ပကတီၤသးလၢဂီၤဂီၤဒီး ပမ့ၢ်ဘၣ်လဲၤမးဒီးပကလဲၤ, အါ တဘၣ်တၢ်နီတမံၤအဖိဒိၣ်တဲဝဲ, ဖဲန့ၣ်ဆၢကတီၢ်နီၤ ဝဲဖီအီၣ်တ့ၤအီၣ်ဂုာ်ဝဲဒီးဖါတံၢ်န့ၣ်နီၤ, ဖီအီၣ်တ့ၤအီၣ်ဂုာ်ဝဲဒၣ်ဝံၤတဘျီညါဒီး ကဲဖါတံၢ်ဧၢနီၤ ခါန့ၣ်ဒီးပကအီၣ်မ့ၤအီၤတဲဝဲ, ဝဲအီၣ်မ့ၤဝဲဒၣ်ဒီးနတဲမိၤဆိဖးပၢၤကီၢ်ဖဲန့ၣ်နီၤ အီၣ်မ့ၤဝံၤတဘျီညါဒီးမုၢ်ဟါ မုၢ်ဟါတဘျီညါန့ၣ် ဝဲမံအိၣ်တကိးဝဲနတဲဖးပၢၤကီၢ်န့ၣ် ဖဲန့ၣ်တနၤနီၤ, လၢမုၢ်ဆ့ၣ်ထီၣ်ဒီးတဘျီညါန့ၣ်နီၤ ပှၤဖးပၢၤကီၢ်ဒ့မုၣ်န့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်ဒီးဝံၤလၢာ်လံနီၤ, ကီၢ်ဂဲၤဆၢထၢၣ်ဝဲဒၣ်နတဲအကၠီနတဲဖးပၢၤကီၢ်န့ၣ်နီၤ ကဲကၠီ ဂဲၤဆၢထၢၣ်ဒီးအီၣ်မ့ၤအီထံအီၤတဲဝဲပျၢ်မဲာ်ပျၢ်နါ, တထံၣ်ညါန့ၣ် ဝဲဃိးဒီးပျၢ်မဲာ်ပျၢ်နါဒီးကိးထီၣ်က့ၤဝဲဒၣ်ဒီးနတဲဖါတံၢ်သထ့ဖုပှၢ်န့ၣ်နီၤ, ပှၤတထံၣ်ညါန့ၣ် အီၣ်တကိးဝဲဒၣ်မ့ၤန့ၣ် အီၣ်တကိးမ့ၤဝံၤတဘျီညါန့ၣ်ဒုး နီၤ ကးဝဲဒၣ်ဒ်သိးလၢနတဲဖါတံၢ်န့ၣ်, ဒီးဖါတံၢ်ဧၢ ဒီးတၢ်ဒုးနကမၢယဟးဂုာ်နၤလၢပှၢ်ပူၤဒုး နကလဲၤညီဖဲလဲၣ်လိၣ်လိၣ်လဲၣ်, အ့ ဒ်မ့မ့ၢ်ဒ်သိးလၢဖါတံၢ်ဒုးနီၤ ဖါတံၢ်အဲၣ်ဒိးလဲၤဒ်သိးလၢပှၢ်လၢမံၤဒိၣ်သၣ်ဒိၣ်လီၤတဲဝဲ, ပှၢ်လၢပှၤတလဲၤဘၣ်နီတဘျီဘၣ်န့ၣ်လီၤ. ပှၤဖိဒိၣ်နတဲဖးပၢၤကီၢ်န့ၣ် ကနၣ်ထံယါလံအ့ဒီး, ဝဲဒၣ်ဒီးပကဲညီလၢမိၤဆိညါန့ၣ် တဲဝဲဖါတံၢ်, ဘၣ်ဃးလၢတၢ်လီၢ်တၢ်ကျဲလၢမံၤဒိၣ်သၣ်ဒိၣ်တကျါဒီး ပတလဲၤနီတဘျီဒီး, လၢန့ၣ်ဒၣ်တဂၤဒီး ပှၤန့ၣ်အဲၣ်ဒိးလဲၤဒုးတၢ်ဒုးလဲၤဂုာ်နၤဘၣ်ကဘူးဧါတဲဝဲ, အါ တလိၣ်ဘၣ်တလိၣ်ဘၣ်, လဲၤအီၤဖိဒိၣ်တဲဝဲ နဘၣ်တၢ်နီတမံၤဘၣ်, နကွၢ်လၢပကျိမး ပကျိဂ့ၤဒီး တဲဝဲနကျိဂ့ၤနမ့ၢ်လံတဲဝဲ, ပှၤဖဲန့ၣ်ဆၢကတီၢ်ဒီးဝဲတၢ်လီၤသးယဲနီၤ ဒ်သိးသထ့ဖုပှၢ်န့ၣ်နီၤ တထံၣ်ဘၣ်မိၢ်ပှၢ်နီတဘျီဘၣ်ဒီးနီၤ ဝဲဆဲးဒူလိာ်သးယဲနီၤ မ့မ့ၢ်တၢ်မံၤမံၤ, ကဲ ခါဒုးနီၤ ပတမၤယံာ်ပတမၤနီၢ်လၢၤဘၣ်တဲဝဲ ပကဖျိးလီၤ. တထံၣ်ညါန့ၣ် ဝဲဟးထီၣ်ဝဲနတဲဒီဖိဒိၣ်ဖါတံၢ်ခံဂၤဒီး ဝဲလဲၤဝဲန့ၣ်နီၤ, ဝဲလဲၤဝဲဒၣ်ပှၢ်တဘ့ၣ်န့ၣ်နီၤ လဲၤဝဲဒၣ်လၢနတဲဘီၣ်သိၣ်အ့သံအပၢ်တဘ့ၣ်န့ၣ်နီၤ, တုၤဖဲန့ၣ်န့ၣ်နီၤ ဒ်သိးလၢဖးပၢၤကီၢ်န့ၣ် အဖုန့ၣ်တၢ်တဲအီၤ ဘၣ်ဃးလၢပှၢ်တဘ့ၣ်န့ၣ်နီၤ နမ့ၢ်လဲၤဒုးနီၤ တၢ်လီၤဘၣ်ယိၣ်တအိၣ်အါ, ပှၤတထံၣ်ညါန့ၣ်နီၤ အဝဲလဲၤဒၣ်လၢပှၢ်တဘ့ၣ်န့ၣ်အပူၤနီၤ အဝဲလဲၤလဲၤ ဘၣ်ညါလၢနတဲမုၢ်ထူၣ်ထီၣ်ဒီး လီၤဘဲအီၣ်မ့ၤလီၤဘဲအီထံလံနီၤ တထံၣ်ညါန့ၣ်ဒုး လီၤဘဲအီၣ်မ့ၤလီၤဘဲအီထံတဘျီညါဒီး ကဲဖိဒိၣ် ခါန့ၣ်ဒုးဖါတံၢ်ဒုးလီၤဘဲလံမး တဲဝဲ ပကအီၣ်မ့ၤအီထံယါနီၤ, တထံၣ်ညါန့ၣ်ဒီး ပှၤဘၣ်လီၤဝဲဒၣ်မ့ၤဘိၣ်ဒီး အီၣ်တကိးဝဲဒၣ်မ့ၤနတဲဒီဖိဒိၣ်ဖါတံၢ်ခံဂၤန့ၣ်နီၤ, ပှၤနီၤ အီၣ်မ့ၤအီထံဝံၤတဘျီညါန့ၣ်ဒီး ဝဲစဲးလဲၤဒီးဝဲဒၣ်န့ၣ်, ဝဲလဲၤလဲၤဒီး ပှၤတုၤလၢပှၢ်ဖးဒိၣ်ပူၤန့ၣ်နီၤ, တထံၣ်ညါန့ၣ်ဒီး မုၢ်လီၤဘၣ်န့ၢ်အီၤလံနီၤ, မုၢ်ဘၣ်လီၤန့ၢ်အီၤတဘျီညါဒုးကဲ အဒုးတဲဝဲဖါတံၢ်ဧၢနီၤ မ့မ့ၢ်တနၤညါန့ၣ်နီၤ ပကဘၣ်အိၣ်ဒီးတၢ်ဘၣ်ယိၣ်ဒုးအါတစဲးဖိတဲဝဲ, ပကဖီအီၣ်မ့ၤဖဲသ့ၣ်ခီၣ်ထံးမ့ၢ်ဝံၤဒီး ပအီၣ်မ့ၤပအီထံမ့ၢ်ဝံၤတဘျီညါန့ၣ်နီၤ, ပကထီၣ်တ့ပာ်စၢၤပလီၢ်လၢသ့ၣ်ခံတဲဝဲ, ဒီးဖိဒိၣ်တဲဝဲ ထီၣ်တ့ပာ်စၢၤလီၢ်လၢသ့ၣ်ခံထီၣ်တ့မးလဲၣ်တဲဝဲ, ပှၤနီၤ ဖါတံၢ်ဧၢ, နၤဒုးဒ်သိးလၢနတလဲၤခီဖျိဘၣ်ဒံးဘၣ်နီၤ, ပမ့ၢ်ဟးဒ်သိးလၢပှၢ်ခိၣ်လၢပှၢ်ပူၤယါအံၤန့ၣ်တဲဝဲ, ပမံဒ်သိးလၢတဲဝဲ ဟီၣ်ခိၣ်လိၤဒ်သိးလၢပအိၣ်လၢဟံၣ်အိၣ်လၢဃီဒုးတသ့ဘၣ်တဲဝဲ, ပဟးလၢပှၢ်ပူၤယါန့ၣ်နီၤ တၢ်လီၤဘၣ်ယိၣ်အိၣ်အါ, အခိၣ်ဃိန့ၣ်နီၤ ပကဘၣ်ထီၣ်မံဒ်သိးလၢသ့ၣ်ခံလီၤတဲဝဲ, အ့ဟ့, ဒီးဖိဒိၣ်ထီၣ်မံလၢသ့ၣ်ခံဒုးမံသ့ဝဲလဲၣ်နၤတဲဝဲ, အါ မံသ့တဘၣ်တၢ်နီတမံၤဘၣ်, နမ့ၢ်မံလၢသ့ၣ်ခံမးလီၤ နကပူၤဖျဲးလီၤတဲဝဲ, နမ့ၢ်တမံလၢသ့ၣ်ခံဘၣ်ဒုးနီၤ လ့ၤတက့ၢ် ဝဲဒုးမ့ၢ်ကဲထီၣ်တၢ်ကီတၢ်ခဲဒုးနီၤ ဖိဒိၣ်ဒုးမၤစၢၤနၤတသ့ဘၣ်တဲဝဲ, ပှၤနီၤ တထံၣ်ညါန့ၣ်နီၤ ဒ်သိးလၢဖါတံၢ်အီၤန့ၣ် မၤတဘၣ်ဘၣ်အၢဒီး တဲဝဲမ့ၢ်ဘၣ်မံဒီးမံယါဒီး တထံၣ်ညါန့ၣ် အီတကိးမ့ၤ အီတကိးထံဝံၤတဘျီညါနီၤ ထီၣ်တ့န့ၢ်ဝဲဒၣ်အလီၢ်တဝံၤလံနီၤ. ထီၣ်တ့န့ၢ်ဝဲဒၣ်အလီၢ်ဝံၤတဘျီညါန့ၣ်ဒီးနီၤ လဲၤထီၣ်အိၣ်ဝဲဒၣ်လၢသ့ၣ်ခံန့ၣ် လဲၤထီၣ်တုၤလၢသ့ၣ်ခံဒီးမုၢ်ဟါန့ၢ်အီၤနီၤ. မုၢ်ဟါန့ၢ်အီၤတဘျီညါန့ၣ်ဒီး ပှၤကဲဖါတံၢ်ဧၢ သဲတဂ့ၤတဲဝဲ အဒုးကအိၣ်ခိးကနၣ်ပၠးဒ်နီၤ မ့ၢ်တၢ်ကဟဲမံမံယါနီၤ. ဝဲအိၣ်ခိးအိၣ်ခိးအိၣ်ခိးလၢ နတဲ ဖးဖီမုၢ်ဧါ တကွၢ်မုၢ်ဧါန့ၣ်နီၤ တၢ်ဟဲသီၣ်ဝဲတခါန့ၣ်နီၤ ဟဲခိၣ်တီန့ၣ်နီၤ ဝဲကွၢ်လီၤဒၣ်လီၤဂာ်ညီပှၤကညီယဲနီၤ. ဟဲဝဲန့ၣ်နီၤ ဟဲဘူးထီၣ်ဘူးထီၣ်နီၤ ပှၤ မ့မ့ၢ်လၢနတဲမိၤဆိဖးပၢၤကီၢ်န့ၣ် ဝဲကွၢ်လီၤဒၣ်အ့ဒီးတၢ်တဂၤဒီးယဖုမၢနီၤ. တဘျီညါန့ၣ်နီၤ တၢ်တဲကၠိထီၣ် အၢ လံၤခွါပၢၤကီၢ် အၢ လံၤခွါပၢၤကီၢ် ပှၤနီၤ နၤတဂၤဒ်နီၤ ယတဲနၤဒ်နဖးက့ၣ်နၢ်ဖးက့ၣ်ညါနီၤ. ယတဲနၤလံ ဒီးနမိၢ်န့ၣ်အိၣ်တဆူၣ်ဘၣ်နီၤ ယတဲနၤဟဲဒၣ်တဂ့ၤ ဟဲဒၣ်တဂ့ၤ. ဒီးခါကန့ၣ်ဒုး နဟဲဒၣ်န့ၣ်ဒုး လၢလီၢ်ခံန့ၣ်ဒုး နမိၢ်ဒုးသံလံနီၤ. ပှၤနီၤ တထံၣ်ညါဒီး ဒီးကလဲၣ်နၤဒီး ယဟဲဆၢကတီၢ်ဒီး ယမိၢ်ဒီးတမ့ၢ်လၢဆိးက့နၤနၤကျံၤကျံၤမးတမ့ၢ်ဒီး အ့ဟ့နီၤ အိၣ်တကၠိဖိန့ၣ်နီၤ ဝဲနီၣ်ဘၣ်ဝဲဒၣ်လၢအဖုတဲအီၤန့ၣ်နီၤ တၢ်လၢဘီၣ်သိၣ်န့ၣ်နီၤ ပျိလဲအသးသ့မျိုးမျိုးလီၤနီၤ. ဝဲနီၣ်ဘၣ်ဝဲဒၣ်တဘျီညါန့ၣ် ဝဲတနာ်ဝဲဒၣ်ဒိၣ်ဒိၣ်ဘၣ်နီၤ. မ့မ့ၢ်လၢနတဲတထ့ဖုပှၢ်န့ၣ် ဒီးတဲဝဲဖိဒိၣ်ပက့ၤလီၤယၤ ပှၤဟဲတဲလၢနမိၢ်တအိၣ်လၢၤဘၣ်ကဒီး ပှၤကဲပက့ၤအီၤတဲဝဲ ဖါတံၢ်ဧၢ စံၣ်လီၤတဂ့ၤ ယတဲနၤလိၤလိၤလီၤဖါတံၢ် နမ့ၢ်စံၣ်လီၤဒုးနီၤ ပှၤမ့ၢ်ကဲထီၣ်တၢ်ကီတၢ်ခဲဒုးနီၤ ယမၤစၢၤနၤတသ့ဘၣ်. အိၣ်တကၠိဖိန့ၣ်နီၤ ဖးပၢၤကီၢ်န့ၣ် တၢ်တဲအီၤ ကဲနီၤ နမ့ၢ်ဒ်သိးလၢယဖုလၢလီၤတံၢ် ယဖုလၢလီၤဆဲးန့ၣ်နီၤ ကဲဒီးခါကန့ၣ်ဒုးတဲဝဲနဟဲထီၣ်လၢယအိၣ်ဒ်နီၤ ပှၤနီၤ တထံၣ်ညါန့ၣ် အၢ ဒီးပလဲၤထီၣ်လၢနအိၣ်ဒုးနီၤ ပထီၣ်သ့ဝဲလဲၣ်တဲဝဲ ဒီးနီၤ ဟးက့ၤလီၤလၢပအိၣ်ဒီးပက့ၤကဒါက့ၤဒ်သိးသိးယါတဲဝဲ ပှၤနီၤ တထံၣ်ညါန့ၣ်ဒုးနီၤ ဖးပၢၤကီၢ်နီၤ တနာ်အီၤဘၣ်နီၤ. ပှၤဖးပၢၤကီၢ်န့ၣ် ထုးထီၣ်ဝဲဒၣ်အကျိနီၤ ဝဲထုးထီၣ်ဒၣ်ကျိချံလၢနီၤ အဖုဟ့ၣ်လီၤကျိချံတၢ်အူတၢ်ပီန့ၣ်နီၤ တထံၣ်ညါန့ၣ်နီၤ ဝဲပညိၣ်လီၤဝဲဒၣ်လိၤလိၤဖဲန့ၣ်နီၤ ပှၤဝဲခးဒၣ်ဖဲန့ၣ်ဒုး ဒၣ်နီၤ ပှၤတကၠိဖိဒ် ဘီၣ်သိၣ်တဒုနီၤ ကိးပသူတကိးပသူနီၤ ဘီၣ်သိၣ်တဒုန့ၣ်နီၤ တဒုဃီလၢနတဲ အတၢ်အ့ၣ်သံအပၢ်န့ၣ်လီၤနီၤ ကိးပသူတကိးပသူ အိၣ်ညီတဖျၢၣ်ဖိဒုနီၤ အတၢ်ရ့းလီၤညီပၢ်နီၤ ပှၤတထံၣ်ညါန့ၣ်ဒုး ကဲဖါတံၢ်ဧၢနီၤ က့ၤလီၤဒုးတဂ့ၤတဲဝဲ ပအိၣ်ခိးလၢမုၢ်ဆ့ၣ်လါဝါမးဒီး ပမ့ၢ်ဘၣ်က့ၤလီၤဒီးပကက့ၤလီၤန့ၣ် နထံၣ်လီၤမ့ၢ်ဧါန့ၣ် က့ၤလီၤက့ၤလၢဘီၣ်သိၣ်န့ၣ် ဖဲမုၢ်ကီၢ်န့ၣ် ပှၤကညီလီၤ. ပှၤဖါတံၢ်န့ၣ်ကွၢ်ဃီဒၣ်အ့ဒီး မ့ၢ်ဒီးဖိဒိၣ်တဲဝဲ ပှၤတထံၣ်ညါန့ၣ်နီၤ ဝဲအိၣ်ခိးဒၣ်နီၤ အိၣ်ခိးအိၣ်ခိးလၢမုၢ်ဝါလံနီၤ တဘျီညါန့ၣ် မုၢ်ဝါတဘျီညါန့ၣ်ဒီး ဝဲဟးက့ၤလီၤဝဲဒၣ်န့ၣ်နီၤ ဝဲဟးက့ၤလီၤတုၤလၢသ့ၣ်ခီၣ်ထံးတဘျီညါဒီး ဝဲကွၢ်ပသးဝဲဘီၣ်သိၣ်တဒုနီၤ ပှၤတပြံဘီၣ်သိၣ်ဘၣ်နီၤ ကဲပှၤဒုးတဲဝဲဖိဒိၣ်နီၤ မ့ၢ်ဘၣ်ဃးလၢဘီၣ်သိၣ်တဒုနီၤ ပမ့ၢ်မၤန့ၢ်ဒီးအဘ့ၣ်အဒီး ပှ့ၤဒိယ့ၣ်တဲဝဲနီၤ အခါဆူၣ်အဒီးပှ့ၤဒိယ့ၣ်တဲဝဲ ပှၤတၢ်ဒုး အဒုးဘၣ်မၤန့ၢ်အဒုးတဲဝဲ မ့မ့ၢ်လၢနတဲဖးပၢၤကီၢ်န့ၣ် အတၢ်တဲအီၤ အဒုးနီၤ နတလိၣ်မၤန့ၢ်ဘၣ် တဲဝဲဖါတံၢ်ဧၢနီၤ ဘီၣ်သိၣ်သ့ၣ်တဖၣ်န့ၣ်နီၤ တမ့ၢ်ဘီၣ်သိၣ်ယိယိဘၣ်နီၤ ကဲဝဲဒၣ်ဘီၣ်သိၣ်ဒ်သိးလၢနီၤ ဘီၣ်သိၣ်ဝံဘီၣ်သိၣ်နၤနီၤ ဘီၣ်သိၣ်သ့ၣ်တဖၣ်န့ၣ် အိၣ်တကၠိဖိဝဲန့ၣ်နီၤ အလီၤမၢ်လီၤနီၤ တထံၣ်ညါန့ၣ်နီၤ လၢတၢ်တချုးထၢၣ်သးဘၣ်နီၤ ဝဲကွၢ်လီၤဝဲဒၣ်နတဲဘီၣ်သိၣ်တဒုနီၤ ဒ်သိးလၢတၢ်သဝံခုၣ်ဒီးခုၣ်ဒီးနီၤ အိၣ်တကၠိဖိန့ၣ်နီၤ တၢ်လီၤမၢ်ဝဲဒၣ်န့ၣ် ဝဲဒီးတဲဝဲ အမၤသးသ့ကၢ်လဲၣ်နၤဖိဒိၣ်တဲဝဲဒၣ် ဒ်သိးယတဲနၤန့ၣ်နီၤ ဘီၣ်သိၣ်သ့ၣ်တဖၣ်ဒီးနီၤ တမ့ၢ်ဘီၣ်သိၣ်လၢနီၤ ယိယိဖိဘၣ်နီၤ မ့မ့ၢ်ဘီၣ်သိၣ်ယိယိဖိဒီးမၤန့ၢ်ဂီၢ်နီၤ ကဲ အဒုးတဲဝဲဖါတံၢ်ဧၢ ခါန့ၣ်နီၤ ဘၣ်ဃးလၢဘီၣ်သိၣ်တဒုနီၤ ဒုးစ့ဝံၤအီၤဝံၤလံနီၤ ဒ်သိးလၢ နဒၣ်တဂၤမး မ့ၢ်နကစဲးလဲၤဒီးနကက့ၤဟီတဲဝဲ ပှၤဘၣ်လဲၤနီတသီဒီးယၤဒုးတဲဝဲ အၢဒီး မ့ၢ်လဲၤဒီးလဲၤယၤနီၤ ပှၤနီၤ တထံၣ်ညါန့ၣ်နီၤ ဝဲလဲၤဒီးဝဲဒၣ်န့ၣ်နီၤ ဝဲလဲၤလဲၤတုၤညီလၢ မုၢ်ထူထီၣ်ဒီးဝဲန့ၣ်ဒုး ဝဲဖီအီၣ်ဝဲတ့ၤအီၣ်ဝဲဒၣ်ဝံၤတဘျီညါန့ၣ်ဒုး အီၣ်မ့ၤအီထံဒုးဝံၤလံနီၤ အီၣ်မ့ၤအီထံဝံၤတဘျီညါန့ၣ် အဝဲစဲးလဲၤဒီးဝဲဒၣ်န့ၣ်နီၤ အဝဲလဲၤလဲၤဒီးလဲၤတုၤဝဲဒၣ်လၢနတဲပှၢ်လၢဂၤတဘ့ၣ်နီၤ လဲၤတုၤဒီးဝဲဒၣ်လၢပှၢ်လၢဂၤတဘ့ၣ်ဒီး လဲၤတုၤဝဲဒၣ်ဒီးမုၢ်ဘၣ်နီၤ မုၢ်ဘၣ်တဘျီညါန့ၣ်ဒုးနီၤ ပှၤတၢ်ဒုး ပကဘၣ်ဖီ ပကဘၣ်တ့ၤအီၣ်ဖဲလီၤ တဲဝဲဖါတံၢ်ဧၢနီၤ ပဖီတ့ၤအီၣ်မ့ၢ်ဝံၤအီၤန့ၣ် ပကဘၣ်ထီၣ်မၤန့ၢ်ဒီးပလီၢ်လၢသ့ၣ်ခံလီၤ ပှၤဖိဒိၣ်ဒ်သိးနတဲန့ၣ် ဘၣ်မၤနၤတဲဝဲ မ့ၢ်တမၤဘၣ်ဒုး ဒ်သိးမဟါဒုးတၢ်အိၣ်သးတဂ့ၤဘၣ်တဲဝဲ မ့မ့ၢ်ဒ်သိး ဖဲမဟါဒုးမ့ၢ်မံဘၣ်ဒ်သိးလၢဟီၣ်ခိၣ်ခိၣ်ဒီးကဲထီၣ်ဘီၣ်သိၣ်ဆၣ်လၢာ်လံတဲဝဲ အခိၣ်ဃိမ့ၢ်န့ၣ်နီၤ ဖါတံၢ်ဧၢန့ၣ် ယတဲနၤန့ၣ် ခါကန့ၣ်ဒုးနီၤ ကဲ ပကအီၣ်မ့ၤအီထံတဲဝဲ မ့ၢ်ဝံၤမးဒီး ပကထီၣ်မၤန့ၢ်ပလီၢ်နီၤ တထံၣ်ညါန့ၣ်ဒီးအီၣ်မ့ၤအီထံဝံၤတဘျီညါန့ၣ် ထီၣ်မၤန့ၢ်ဒီးဝဲဒၣ်နတဲအလီၢ်လၢသ့ၣ်ခံန့ၣ်နီၤ. ထီၣ်မၤန့ၢ်ဒီးဝဲဒၣ်လၢအလီၢ်လၢသ့ၣ်ခံဒီးဝဲန့ၣ်နီၤ အိၣ်ခိးဝဲဒၣ်ယၤန့ၣ်နီၤ. အိၣ်ခိးအိၣ်ခိးလၢ နတဲဖးဖီမုၢ်တကွၢ်မုၢ်လၢ နတဲ 2 နၣ်ရံၣ် 3 နၣ်ရံၣ်နီၤ ပှၢ်နီၤ အိၣ်ဒီးလၢနတဲဆွံၣ်တၢ်မုၢ်ဃၢ်တဒူၣ်န့ၣ်ဒုး မ့ၢ်အိၣ်အခီၣ်ထံးအိၣ်အခီၣ်ဘိဖဲလဲၣ်နီၤ. ပှၤအိၣ်တဖျါဖိန့ၣ် တၢ်အူယူၤသီန့ၣ်နီၤ အူ ပှၢ် မ့မ့ၢ်လၢဖါတံၢ်အီၤဒီးပျံၤတၢ်နၤ, အ့ဟ့ဒီး တဲဝဲဖိဒိၣ် မတၤဒုးအူယူၤသီၣ်တခါလဲၣ် တဲဝဲ. အ့ တၢ်လၢတၢ်အူယူၤသီၣ်တခါန့ၣ်နီၤ ကဲဒၣ်ဒ်သိးလၢဆွံၣ်မံၤမး, ဆွံၣ်မံၤဂၤ တမ့ၢ်ဆွံၣ်မံၤယိယိဘၣ်, ဆွံၣ်မံၤဒ်သိးလၢဆွံၣ်ဝံဆွံၣ်နါသ့ၣ်တဖၣ်န့ၣ် တဲဝဲ. အ့ ဒီးတဲဝဲမ့ၢ်အီၤ တဲဝဲ. ပှၢ်နီၤ အိၣ်တကၠိဖိန့ၣ်နီၤ တၢ်ဟဲဘူးဒီးဘူးဒီးဘူးဒီးပှၢ်နီၤ ဝဲကွၢ်လီၤဝဲဒၣ်န့ၣ်နီၤ ပှၢ်မဲာ်သၣ်ချံအိၣ်မးဂီၤအူနီၤ လံာ်ဒီးမၤမဲာ်နီၤ ပှၢ်နီၤ တၢ်ဒုး မၤတသ့မၤတဘၣ်နီတပူၤလၢၤဘၣ်. ဖးပၢၤကီၢ်န့ၣ်နီၤ ထုးထီၣ်ဒီးဝဲဒၣ်အကျိန့ၣ်နီၤ, ထုးထီၣ်ဒီးဝဲဒၣ်အကျိ ပဆွံနုာ်ဒီးဝဲဒၣ်ဒီးကျိချံလၢတၢ်အူတၢ်ပီန့ၣ် လၢကကနးနးန့ၣ်နီၤ, ပညိၣ်လီၤဝဲဒၣ်လိၤလိၤဒီးဖဲန့ၣ် ပခးဒီးဝဲဒၣ်ဖဲန့ၣ်ဒုး ဒၣ်နီၤ ပှၢ်နီၤ တကၠိဖိန့ၣ်နီၤ တၢ်ရ့လၢညါဒၣ်ဖဲန့ၣ်တပၢၢ်နီၤ, ပှၢ်နီၤ တထံၣ်ညါန့ၣ်ဒုး ကဲ အဒုးဖါတံၢ်ဧၢ တဲဝဲ ပှၢ် အိၣ်ခိးက့ၤနၤတဖျါတဲဝဲ, မ့မ့ၢ်ယၤဒုးနီၤ တၢ်ဒုးယမ့ၢ်သးမံဒီး ယမ့ၢ်သးဂဲၤထီၣ်ကဲးကဲးလံမးနီၤ. ဝဲအိၣ်ခိးအိၣ်ခိးတကၠိဖိန့ၣ်နီၤ တၢ်ဟဲသီၣ်ဒီးလၢထီမံၤတဒုနီၤ တၢ်သီၣ်ကြဲး ကြဲး ကြဲး ပှၢ်နီၤ မ့မ့ၢ်လၢဖါတံၢ်ဒီးပျံၤယၤတကဲလၢၤနီၤ တကၠိဖိန့ၣ် ဝဲကိးက့ၤဆၢဝဲလၢ တဲမုဆိဖးပၢၤကီၢ်န့ၣ်ကဲ အဒုးတဲဝဲဖိဒိၣ်ဖိဒိၣ် ဟူးထီၣ်ဟူးထီၣ်တဲဝဲ တၢ်ဟဲသီၣ်တခါယဲတဲဝဲ. ပှၤတထံၣ်ညါန့ၣ်နီၤ ဖးပၢၤကီၢ်န့ၣ် ဟူးထီၣ်န့ၣ်ကွၢ်လီၤဝဲဒၣ်န့ၣ် ထီမံၤဖးတံၢ်တဒုနီၤ ကဲ အဒုးတဲဝဲ မ့မ့ၢ်တၢ်တဒုဒုနီၤ ယကဘှီဒံးတဲဝဲ. ပှၤတထံၣ်ညါန့ၣ် ဖးပၢၤကီၢ်န့ၣ် ပထုးထီၣ်ဝဲဒၣ်အကျိဒီးပညိၣ်လီၤဝဲဒၣ်လိၤလိၤနီၤ. ပှၤညိၣ်လီၤဝဲဒၣ်လိၤလိၤဒီး ပခးဝဲဒၣ်ဒဲထီမံၤတဒုဒုဖဲန့ၣ်ဒု ဒီ ဝဲလၢဒီဒီးပရံးလၢညါပၢၢ်နီၤ. ပှၢ်နီၤ ဖါတံၢ်ကွၢ်အ့ၣ်ဒီး ဖိဒိၣ်တဂၤဒုး လၢခးတထံၣ်ဒီးရ့ညီပၢၢ် တလဲၤစံၣ်တက့ၤစံၣ်နီတပူၤလီၤဒီး ပှၢ်ဝဲနၤဝဲဒဲအဖိဒိၣ်စုပြါယလီၤနီၤ. ကဲ အဒုးတဲဝဲ အိၣ်ခိးကွၢ်က့ၤနၤတၢ်နီၤ ပှၢ်ဖး ဒ်သိးလၢနတဲ မုဆိဖးပၢၤကီၢ်န့ၣ်နီၤ တၢ်ဆဲးထီၣ်မဲာ်ဘ့ၣ်တန့ၢ်လၢၤမုၢ်သးမံ ပှၢ်တကၠိဖိန့ၣ် ဝဲမံကမၣ်ညီသးနီၤ ဝဲမံမံဒီးမုၢ်ဝါနီၤ ပှၢ်မုၢ်ဝါတဘျီညါဒုးကဲ အဒုးတဲဝဲဖါတံၢ်ဧၢနီၤ ပကဘၣ်က့ၤလီၤဒီးလၢသ့ၣ်ခီၣ်ထံးလီၤလီၤနီၤ. ဝဲဟးက့ၤလီၤဒၣ်လၢသ့ၣ်ခီၣ်ထံးန့ၣ် ဝဲဟးက့ၤလီၤတုၤတဘျီညါဒီး ဝဲကွၢ်ဝဲဒၣ်ဒီး အ့ၣ်ဒီး အိၣ်က့ၤမးထီမံၤတဒု ဒီးလၢဆွံၣ်ဝံဆွံၣ်နါဒုဒီးတၢ်လဲၤ ပှၤပနၢ်စၢၤကတီၢ် တၢ်လီၤတိၢ်တၢ်လီၤဆီဘၣ်ဒီးတၢ်လၢဖါတံၢ်နီၤ ဒီးကးဝဲဖိဒိၣ် ဒီးလၢဆွံၣ်ဝံဆွံၣ်နါတဒုလဲၤက့ၤဖဲလီၤတဲဝဲ ဘၣ်ဃးလၢ တဲနၤတၢ်သ့ၣ်တဖၣ်န့ၣ်ဒုးတအိၣ်ဘၣ်နီၤ နခးမ့ၢ်သံဘၣ်န့ၣ်နီၤ ဝဲလီၤမၢ်လီၤ ဘၣ်ဃးလၢတၢ်သ့ၣ်တဖၣ်န့ၣ်တဲဝဲ ပှၤတကးန့ၢ်ဟီတဲဝဲ တသ့ၣ်ညါဒီးတဲဝဲဖိဒိၣ် ကဲ အဒုး နကမၤဒီးယါလီၤတဲဝဲ နကစဲးလဲၤဒံးဧါ ပှၤဘၣ်ဒီးတလဲၤလၢၤဘၣ်အံၤ ဘၣ်က့ၤဒၣ်လၢလီၢ်ခံလီၤတဲဝဲ န့ၢ်အီၣ်ထီမံၤတဒုဒုကဲလံမးတဲဝဲ ကဲဒီးတဲဝဲမ့မ့ၢ်ကန့ၣ်ဒီး ပကကူးလီၤပကကါလီၤလံနီၤ ပှၢ်နီၤ ကူးလီၤကါလီၤဝဲဒၣ်နတဲဒီဖိဒိၣ်ဖါတံၢ်ခံဂၤန့ၣ်နီၤ ကူးလီၤကါလီၤဝံၤတဘျီညါန့ၣ်နီၤ ပှၤဟးက့ၤဝံၤဒုးနတဲတဂၤတၢ်ဝံၤလၢပပၢနီၤ ပှၤဟးက့ၤဝံၤဟးက့ၤဝံၤနီၤ ဟးက့ၤဟးက့ၤဒီးဟးက့ၤတုၤဝဲဒၣ်လၢအဒၢးန့ၣ်နီၤ ဟးက့ၤတုၤလၢအဒၢးတဘျီညါဒီး ပှၤဒီဖိဒိၣ်ဖါတံၢ်ခံဂၤန့ၣ်နီၤ အိၣ်ဘှံးအိၣ်သါဝဲဒၣ်ဃဲနီၤ ပှၢ်နီၤ မ့မ့ၢ်လၢနတဲဖးပၢၤကီၢ်မိၢ်ဒုးနီၤ အိၣ်ဆူၣ်ထီၣ်ကဒါက့ၤလံနီၤ ပှၤဖဲတၢ်ခံသီတၢ်သၢသီတီၢ်ပူၤန့ၣ်နီၤ မ့မ့ၢ်ဒ်သိးဖးပၢၤကီၢ်ဖုဒီး တၢ်ဒုးယကလဲၤဟးဝဲလၢနီၤ ယလံၤဖိတထံၣ်နီၤ မ့ၢ်ဒ်သိးလၢယလံၤတၢ်ဒုးမ့ၢ်ဟးက့ၤလံဧါတဲဝဲ တၢ်လဲၤဃုအီၣ်လဲၤဃးအီၣ်ဒီးသထ့ဖုပှၢ်ဒုး လီၤမၢ်ညီခံသီသၢသီလံဒီးတဲဝဲ ပှၢ်တထံၣ်ညါဒီးအဖုဟဲလံနီၤ ဖုဟဲဒီးဘနီၣ်ထီၣ်ဘိ ဟဲဟဲတုၤဝဲန့ၣ်နီၤ ဟဲကးဝဲဒီးတၢ်လံၤဖိ နလဲၤဟးန့ၢ်ခံသီသၢသီညါန့ၣ် တဲဝဲမ့ၢ်ဘၣ်ဃးလၢနီၤ တၢ်ဖိတၢ်လံၤဒုးန့ၢ်အီၣ်ညါယၤဒီးနီၤ တဲဝဲဖုန့ၢ်မးဒီးထီၣ်မံၤတဒုမးတဲဝဲ ပှၢ်တၢ်ယဖါတံၢ်တၢ်မၢဝဲယလဲၤဂၢၤလၢနီၤ ဘၣ်ဃးလၢပှၢ်တဘ့ၣ်န့ၣ်အပူၤန့ၣ်ဒုး အိၣ်ဝဲဒၣ်ဒီးဘီၣ်သိၣ်တဒုန့ၣ် တဲဝဲဖုနီၤ ဘီၣ်သိၣ်တဒုန့ၣ် တမ့ၢ်ဘီၣ်သိၣ်ယိယိဘၣ်နီၤ ဘီၣ်သိၣ်ဝံဘီၣ်သိၣ်နါန့ၣ် ပှၢ်နီၤ တၢ်ဒုးဂ့ၤလၢနဟ့ၣ်လီၤယၤကျိချံတၢ်အူတၢ်ပီသ့ၣ်တဖၣ်န့ၣ်ဒီး ဒ်သိးလၢနတဲယၤန့ၣ်ဒီး ယသိလၢကျိချံသ့ၣ်တဖၣ်န့ၣ်ဒီး ယခးဒုးနီၤ ဘီၣ်သိၣ်တဒုဒုးသံလံ တဲဝဲ ဘီၣ်သိၣ်ဖဲလဲၣ်တဒုလဲၣ်နီၤ ပှၢ်ဘီၣ်သိၣ်တဒုဒုးကဘၣ်မ့ၢ် ဒ်သိးတဒုဃီလၢဝဲအ့ၣ်သံဒ်သိးယပၢ်တဒုန့ၣ်လီၤနီၤ တၢ်ကဲဒၣ်ယလဲၤဖဲပှၢ်တဘ့ၣ်န့ၣ်တဲဝဲ အါ မ့မ့ၢ်တၢ်ဒုးလီၤတံၢ်လံနီၤ ဖုတဲအီၤနီၤ ပှၤနီၤ တထံၣ်ညါန့ၣ်နီၤ အဝဲမၤလီၤက့ၤဒၣ်လၢတၢ်ဖံးတၢ်ညၣ်န့ၣ်နီၤ အဝဲနီၤလီၤအီၣ်က့ၤဝဲဒၣ်နတဲအဒူဖိတဝီဖိဒ်သိးလၢအပူၤကွံာ်န့ၣ်နီၤ ဟ့ၣ်အီၣ်ဝဲဒၣ်လၢကနၤနီၤ အိၣ်တ့ၢ်က့ၤသ့ၣ်တဖၣ်န့ၣ်ဒီး ဝဲတဆါန့ၢ်ဖါတံၢ်ဘၣ်နီၤ ဝဲဟ့ၣ်လီၤအီၣ်က့ၤဒၣ်နတဲဖါတံၢ်ခဲလၢာ်န့ၣ် ကစၢ်ပာ်အီၣ်ဝဲနတဲတကဘၢၣ် ပှၤတထံၣ်ညါန့ၣ် ကဲဖါတံၢ်ဧၢနီၤ မ့မ့ၢ်တၢ်တနၤညါဒီး တဲဝဲမံအိၣ်ဘှံးမံအိၣ်သါဒီး ဖဲယဒၢးနီတသီဒီး တဲဝဲ လၢခဲမုၢ်ဆ့ၣ်မးဒီး ယက့ၤလီၤဆၢက့ၤနၤ တဲဝဲ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲတံၢ်အီၣ်ဝဲဖီနီၤ ဝဲအီၣ်သကိးဝဲဒၣ်ဒီးဖါတံၢ်ဖဲန့ၣ်နီၤ အီၣ်သကိးဒၣ်ဝံၤတဘျီညါန့ၣ်ဒီး ဖါတံၢ်န့ၣ်မံအိၣ်သကိးဒီး ဖဲန့ၣ်န့ၣ်တနၤ ပှၤဖါတံၢ်မံဒီးဖဲန့ၣ် မံဘၣ်က့ၤဝဲလီၢ်ကျဲဒီးမုာ်ဝဲတစဲးဖိနၤ မ့မ့ၢ်ယၤန့ၣ် ပှၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ တဲဝဲဖိဒိၣ်ဧၢ တၢ်ဒုး ဖါတံၢ်ဒုးကဘၣ်က့ၤလီၤဒီးလီၤ တဲဝဲ အၢဒီးနီၤ နမ့ၢ်က့ၤအီၤန့ၣ်နီၤ အဒုးတဲဝဲဖါတံၢ်ဧၢနီၤ ယက့ၤလီၤဆၢနၤ တဲဝဲ ပှၤတထံၣ်ညါန့ၣ်နီၤ ဝဲအီၣ်ဝဲမ့ၤအီၣ်ဝဲထံဝံၤတဘျီညါန့ၣ်နီၤ ဝဲတဲဒၣ်မိၢ်န့ၣ် မိၢ်အဒုး ယက့ၤလီၤဆၢကလၢ တဲဝဲ ယဖါတံၢ် ဒ်သိးသထ့ဖုပှၢ်တၢ်ထံၣ်နီၤ တဲဝဲ အၢဒီးမိၢ်တဲအီၤဒီးက့ၤလီၤဆၢအီၤဒီး ပှၤတထံၣ်ညါန့ၣ်ဒုး ဒီဖိဒိၣ်ဖါတံၢ်ခံဂၤန့ၣ် ဝံၤထီၣ်ဝဲဒၣ်လၢ တဲတၢ်ဖံးတၢ်ညၣ်န့ၣ် တဂၤတၢ်ဝံၤလၢပၢပၢနီၤ ပှၤနီၤ တထံၣ်ညါန့ၣ် ဟးက့ၤလီၤလံနီၤ ဟးက့ၤလီၤဒီးက့ၤလီၤ ဟးက့ၤလီၤဒီးက့ၤလီၤနီၤ ပမ့ၢ်တဲလၢအဖုၣ်ဒီးက့ၤလီၤတုၤဝဲဒၣ်လၢအဒၢးန့ၣ်နီၤ ပှၤပျဲထံဒီးဒၢးတမ့ၢ်ဘၣ်အံၤနီၤ တဲဝဲဖါတံၢ် နလဲၤဒၣ်ဒ်လီၤမၢ်ညီခံသီသၢသီဒုးနတၢ်ဒုး န့ၢ်အီၤတဘျုးဒုးဂၤဒုး တဲဝဲ အပှၤန့ၢ်တဘျုးဒုးန့ၣ် တဲရ့ တဲဝဲဖိဒိၣ်ဘၣ်ပျံၤဒၣ်ဘၣ်ဖုးဒၣ် တဲဝဲ ပှၤဂ့ၤလၢ တဲဝဲသးနာ်အီၤ တဲဝဲသးဖိဒိၣ် တဲဝဲဖးပၢၤကီၢ်လီၤနီၤ သးမ့ၢ်တစူၤ တဲဝဲသးဖိဒိၣ်ဖးပၢၤကီၢ်ကလုၢ်ဘၣ်ဒုးနီၤ မ့မ့ၢ်သးဒုးနီၤ သးကဲထီၣ်ဘီၣ်သိၣ်ဆၣ်လၢထးလံ တဲဝဲ ပှၤတၢ်ဒုးလဲၤဟးလၢပှၢ်ပူၤတဘၣ်မံလၢသ့ၣ်ခံလဲၤလဲၤဒီး တဲဝဲ တထံၣ်ညါန့ၣ်နီၤ ပှၤဝဲတဲပျးဝဲဒၣ်လၢနတဲ အပျဲၢ်လၢခိးန့ၢ်နတဲအဒၢးဒၣ်န့ၣ် တထံၣ်ညါန့ၣ် ဝဲပာ်လီၤက့ၤဝဲဒၣ်နတဲတၢ်ဖံးတၢ်ညၣ်သ့ၣ်တဖၣ်န့ၣ်နီၤ ပှၤသ့ၣ်ညါဒၣ်လၢသထ့ဖုပှၢ်ဟဲက့ၤတဘျီညါန့ၣ်နီၤ ပှၤဒူဖိပှၤတဝီဖိအိၣ်ဖဲခူပူၤဖဲဝ့ၢ်ပူၤသ့ၣ်တဖၣ်န့ၣ် ဟဲအိၣ်ခိးပာ်ဒၣ်အခိၣ်န့ၣ်နီၤ ပှၤဘၣ်ဃးလၢနတဲထိးမံတဒုန့ၣ်နီၤ ဝဲဆါဒၣ်ဖဲန့ၣ် ဆါဒၣ်ဖဲန့ၣ်ဒုးလၢကၠီနီၤ ဆါဝဲဒၣ်လၢတဘျီညါန့ၣ်နီၤ မ့မ့ၢ်ဒ်သိးလၢနတဲဆိဖါပၢၤကီၢ်န့ၣ်နီၤ တၢ်တဲအီၤ အဒုးတဲဝဲဖိဒိၣ်ပၢၤကီၢ်ဧၢနီၤ မ့မ့ၢ်တၢ်တနၤညါဒုးတဲဝဲမံအိၣ်တကိးဖါတံၢ် ဒီးနက့ၤထီၣ်ဒုး ဘၣ်ဒီးနက့ၤထီၣ်တတုၤလၢၤဘၣ်တဲဝဲ နမ့ၢ်အဲၣ်ဒိးက့ၤဒီးက့ၤထီၣ်က့ၤလၢတဲဝဲခဲမုၢ်ဆ့ၣ်တဲဝဲ အၢဒီးနီၤ မ့ၢ်ဘၣ်မံတမံယၤ တၢ်နဲဒၣ်ဒီးနလဲၤဟးလၢပအိၣ်ဒီးနမံအိၣ်တကိးပှၤယဲဒီး ပဟဲတုၤလၢနအိၣ်ဒီးဒုး ပကဘၣ်မံတ့ၢ်အိၣ်ဝဲနၤနီတသီတဲဝဲ တထံၣ်ညါန့ၣ် ဝဲမံအိၣ်တကိးဝဲဒၣ်နတဲသထ့ဖုပှၢ်ဖဲန့ၣ်နီၤ လၢမုၢ်ဆ့ၣ်ထီၣ်ဝံၤဒီးတဘျီညါန့ၣ်နီၤ ဝဲအီၣ်မ့ၤအီထံဒီးနတဲသထ့ဖုပှၢ်တဝံၤလံနီၤ ဖါတံၢ်ဧၢ တဲဝဲခါကန့ၣ်ဒုး ယကဘၣ်က့ၤထီၣ်ဒီးလီၤတဲဝဲ အၢဒီးနီၤ တချုးလၢနက့ၤဒံးဘၣ်ဒုး တဲဝဲပှၤဖါတံၢ်ဒုးကဟ့ၣ်လီၤအီၣ်နၤဒ်သိးလၢတဲဝဲ ဘၣ်ဃးလၢနီၤ ကိၢ်ပှ့ၤနီတဘးဖိဒုးတဲဝဲ အါတလိၣ်ဘၣ်ဖါတံၢ်တဲဝဲတလိၣ်ဘၣ် အါဖိဒိၣ်မၤန့ၢ်တဲဝဲ က့ၤပှ့ၤအီၣ်ဘုဘ့ၣ်ဘုသးတဲဝဲလၢကျဲန့ၣ် ပှၤတထံၣ်ညါဝဲန့ၣ် ဖိဒိၣ်န့ၣ်မၤတဘၣ်နီၤ နတဲမုဆိဖါပၢၤကီၢ်န့ၣ် ဖီၣ်န့ၢ်ဝဲဒၣ်န့ၣ် ဟ့ၣ်လီၤဝဲဒၣ်ဒုးဘၣ်ဒီးယဲၢ်ပီၢ်နီၤ ပှၤတထံၣ်ညါန့ၣ် ဝဲစံးဘျုးစံးဖှိၣ်ဝဲနတဲသထ့ဖုပှၢ်န့ၣ် ဒီးဖါတံၢ်ဧၢ တဲဝဲ နမ့ၢ်ချုးနမ့ၢ်ဒၣ်လၢခံဒီး လဲၤထီၣ်ဟးလၢယအိၣ် ဒီးယဲဒၣ်ဒီးယမ့ၢ်ချုးယမ့ၢ်ဒၣ်ဒီးတဲဝဲ ယကဟဲလီၤဟးက့ၤလၢနအိၣ်မးတဲဝဲ အၢဒီးနီၤ တဲဝဲ မ့မ့ၢ်ကန့ၣ် တဘၣ်တၢ်နီတမံၤဘၣ်နီၤ ဝဲဟးက့ၤထီၣ်ဝဲဒၣ်န့ၣ်နီၤ အဝဲဟးက့ၤဟးက့ၤဒီး ဟးက့ၤတုၤဝဲဒၣ်လၢအမိၢ်န့ၣ်နီၤ ဟးက့ၤတုၤလၢအမိၢ်တဘျီညါဒီးပှၤနီၤ မ့မ့ၢ်ဒ်သိးလၢ နတဲပှၤလၢဝဲ လဲၤမၤသံဝဲဒၣ်နတဲဘီၣ်သိၣ်တဒုန့ၣ်ဒုးနီၤ အဝဲတဲဘၣ်က့ၤဝဲဒၣ်နတဲဒူဖိတဝီဖိန့ၣ်နီၤ ကဲဒူဖိတဝီဖိဧၢနီၤ မ့ၢ်ဘၣ်ဃးလၢပှၤတဘ့ၣ်န့ၣ်အပူၤန့ၣ်ဒုးခါကန့ၣ်ဒုးနီၤ သုမ့ၢ်သးလဲၤဃုအီၣ် သုမ့ၢ်သးလဲၤဃးအီၣ်ဒုးတဲဝဲသုလဲၤန့ၢ်လံနီၤ ဘၣ်ဃးလၢဘီၣ်သိၣ်လၢအဝံအနါတဒုဒုးတအိၣ်လၢၤဘၣ်တဲဝဲ ဘီၣ်သိၣ်လၢအဝံနါတဒုနီၤ ခါန့ၣ်ဒုးတဲဝဲနီၤ ကဲဒၣ်ယလဲၤမၤသံက့ၤဒုးဝံၤလံနီၤ ပှၤဖဲန့ၣ်ဆၢကတီၢ်ဒီးပှၤဒူဖိပှၤတဝီဖိန့ၣ်နီၤ လဲၤဃုအီၣ်လဲၤဃးအီၣ်ဒီးပှၤန့ၢ်အီၣ်တပှၢ်နီၤ မ့ၢ်ဘၣ်ဃးလၢတၢ်ဖိ နတဲမ့ၢ်ဘၣ်ဃးတၢ်ဖိတၢ်လံၤန့ၣ်နီၤ မ့မ့ၢ်ဒ်သိးလၢ နတဲမုဆိဖါပၢၤကီၢ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ဝဲအိၣ်ဘှံးဝဲအိၣ်သါက့ၤလံနီၤ ဝဲတမၤဘၣ်ဃးလၢ နတဲလၢကျိလၢဝၣ်လၢၤဘၣ်နီၤ တထံၣ်ညါန့ၣ်နီၤ ဝဲတဲဝဲဒၣ်အမိၢ်န့ၣ် မိၢ်တဲဝဲ မ့မ့ၢ်တၢ်တဘျီညါဒီးတဲဝဲ ယကမၤအီၣ်က့ၤလၢခုးလၢသံၣ်လီၤ. မ့ၢ်ဘၣ်ဃးလၢမုဆိတၢ်ဖံးတၢ်မၤဒုးနီၤ ယတမၤလၢၤဘၣ်နီၤ. မ့ၢ်ဘၣ်ဃးလၢဘီၣ်သိၣ်တဒုဒီး ယမၤသံဝံၤလံ ဒီးခါန့ၣ်ဒုးတဲဝဲ ယသးမုာ်လံနီၤ. ပှၤနီၤ ဝဲလဲၤဒီးလၢအဖုအိၣ်ဒီး ဝဲတဲပၠးဒၣ်အဖုယၤန့ၣ်နီၤ အၢဒီး အဖုတဲအီၤကွၢ်က့ၤလၢနၤလီၤနီၤ တၢ်လံၤဖိနီၤ တထံၣ်ညါဒုးနီၤ ဒီးဘီၣ်သိၣ်တဒုန့ၣ်နီၤ နမၤဒီးဝံၤလံယဲဒီး နမ့ၢ်တမၤလၢၤဘၣ်ဃးလၢမုဆိတၢ်ဖံးတၢ်မၤလၢၤဘၣ်သ့ၣ်န့ၣ်လီၤ တဲဝဲ. အဒုးတဲဝဲ နမ့ၢ်မၤအီၣ်က့ၤလၢခုးလၢသံၣ်ဒီးသ့ၣ်ဂ့ၤတမံၤယဲဒီး ဖဲန့ၣ်ဆၢကတီၢ်န့ၣ်နီၤ ဝဲမၤအီၣ်က့ၤဒၣ်လၢ နတဲလၢခုးလၢသံၣ်ဒီးနီၤ ပှၤနီၤ မ့ၢ်ဘၣ်ဃးလၢတၢ်ဖံးတၢ်ညၣ်န့ၣ်နီၤ မုဆိဖါပၢၤကီၢ်န့ၣ် ဝဲတအီၣ်လၢၤဘၣ်နီၤ. ဘၣ်ဃးတၢ်သူတၢ်သးန့ၣ် တၢ်လီၢ်ပူၤကွံာ်နီၤ ဝဲအီၣ်ဝဲဒၣ်ဘျဲလံနီၤ. ခိၣ်ဃိန့ၣ်ဒီး ဝဲအီၣ်က့ၤဝဲဒၣ်ဒီး နတဲသဲးသးလိာ်ဒီး နတဲပှၤအိၣ်က့ၤဝဲဒၣ်ဒီးအမိၢ်ဖဲန့ၣ်နီၤ. မၤအီၣ်ဂၤအမိၢ် မၤအီၣ်ဂၤဒီးအမိၢ်သံၣ်ဒီး နတဲ ဘၣ်ဃးလၢမုဆိဖါပၢၤကီၢ်နီၤ လၢလူၤမၤသံက့ၤဘီၣ်သိၣ်နီၤ ဘီၣ်သိၣ်အ့ၣ်သံအပၢ်ဒုနီၤ အဂ့ၢ်အကျိၤဒုနီၤ ကတၢၢ်ဖဲလီၤ. တမူတကိးမုၢ်ဂၤဖါတံၢ် ဖံဖံဖုဖုနီၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ သုမ့ၢ်အဲၣ်ဒိးကနၣ်ဒ်သိးလၢတၢ်တဲကၢ်လဲၣ်ကၢ်လီၢ်ဒီးနီၤ သုဟဲကွဲးလီၤန့ၢ်ယၤလၢဒ်သိးလၢ comment ပူၤနီၤ ယဟဲတဲပၠးက့ၤသုနီၤ. မ့မ့ၢ်တၢ်တဖျၢၣ်ဒုနီၤ ကတၢၢ်ဖဲလီၤနီၤ. မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.